วัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တနံၤညါတိသးယၤကၠီဒါယၤဒီးလံနီၤ, တနံၤညါဒ်ပကဟဲဝဲဒၣ်တၢ်သူမဲာ်ကျိဒီးလီၤဒီပုၢ်ဝဲၢ်နီၤ, ဟဲဝဲတၢ်ဒ့မိၢ်နီၤ, တနံၤညါ ကဲ ပကလဲၤဝဲဘၣ်ပၠးဒ်လၢဖဲတၢ်လီၢ်လီၤ ယမိၢ်လၢထံဆူၣ်ဆူၣ်လီၢ်လီၤနီၤ, တနံၤညါ ဝဲဘၣ်တၢ်လီၢ် ဘၣ်န့ၣ်ဘၣ်မးဘၣ်စးနီၤ, ပကလဲၤဝဲပၠးလၢအိၣ်န့ၣ် ပဝဲဘၣ်ဘၣ်ညါဂုာ်ကျါနီၤ, တနံၤညါဒီး ဆိကမိၣ်ကဝဲပၠးနီၤ, ထံကထံၣ်မးဒီပုၢ်ဝဲၢ်နီၤ, မ့ၢ်ကဲနီၢ်ခုမိၢ်ကဝဲနီၤ, ဒီပုၢ်ဝဲၢ်မ့ၢ်သးထံၣ်လၢနီၢ်ခုမိၢ်ကဝဲအတၢ်မး, ဟီၣ်ကွၢ်ဘၣ်တကိးဝဲနီၤ, နီၢ်ခုမိၢ်ဒီး ဆိကမိၣ်ဒီးလီၤတံၢ်ကျါလီၤ, မ့ၢ်နဆိကမိၣ်န့ၣ် နဒဲန့ၣ်လီၤတံၢ်ဧါ, အိၣ်ခ့လီၤယၤ, နသူၣ်အီၤန့ၣ်ဧါ, သ့ၣ်ညါလီၤသးလံနီၤ, ကဲပတဲဘၣ်ဒီပုၢ်ဝဲၢ် ပလဲၤဝဲဘၣ်တကိးနီၤ, ဒီပုၢ်ဝဲၢ်, ကဲ ဘၣ်တကိး, နတဝဲအမိၢ်, န့ၣ်လီၤတံၢ်ကျါ, နံၤညါဒီး ဃုအီၣ်ဃုအါဘၣ်တကိးဒီးလၢသူမဲာ်ကျိနီၤ ဒီပုၢ်ဝဲၢ်, မုာ်မးအံၤ. နံၤညါဒ်ပဟဲကၠီတမဲဒီးကနၤလီၤ, မ့ၢ်, မဲဒီးကနၤလီၤဒီပုၢ်ဝဲၢ်, သ့ကဆိမဲဒီးဒ်ဒီပုၢ်ဝဲၢ်နီၤ, မ့ၢ်, သ့ကမဲဒီးဝံၤမးဘျီဝဲဘၣ်တကိးနီၤ, မ့ၢ်, ကဲဒီပုၢ်ဝဲၢ်နီၤ, တၢ်ခါဒ်ပကစးထီၣ်ကဝဲလီၤနီၤ, မ့ၢ်, ယမိၢ်ဒီးကဝဲဒၣ်ထံကထံၣ်လံနီၤ, အဝဲဒီး ပဟဲတကိးဒ်အီၤလၢပာ်လီၤနီၤ ခုမိၢ်နီၤ, လၢကီၢ်ချၢလီၤနီၤ ဒီပုၢ်ဝဲၢ်နီၤ, မ့ၢ်လၢကညီကီၢ်ဖးလံနီၤ, မ့ၢ်, ဒီးအကဲ တၢ်ခါဒ်ပှၤလီၤကၢ်ဖးဒိၣ်နီၤ ဒီပုၢ်ဝဲၢ်, ကွၢ်ဝဲလၢထုးထီၣ်ဝဲထဲကိးန့ၣ် နီၢ်ခုမိၢ်တၢ်ကဘၣ်ဘိးဘိးယါနီၤ, ဘၣ်တီၢ်ဘၣ် လၢတၢ်ကဘၣ်ယဲၢ်မုာ်နီၤ, မ့ၢ်, ဝဲဒၣ်ဒ်ပဝဲဒၣ်ဒ် ပကမၤလၢလၢဃၣ်နီၤ ဒီပုၢ်ဝဲၢ်နီၤ, မ့ၢ်, မိၢ်ဝဲမိၢ် ပဝဲဘၣ်တကိးဒီးလၢဃၣ်နီၤ တနံၤဒီပုၢ်ဝဲၢ်, ဘၣ်ဒ် ဘၣ်အါဘၣ်ဆၢတၢ်ဒ် ဘၣ်မိၢ်, ထီၣ်ဘၣ်တကိးလၢနီၢ်ခုပၢ်ဘီသုးန့ၣ်, ဟါ, ဒ်လီၤ, ဝါ, နီၢ်ကစၢ်လၢ်, နီၢ်ကစၢ်လၢ်, ပှၤမုၢ်နီၢ်ဒၣ်, ခုမိၢ်, ဝါ, လၢမၤကၠီလီၤသွဲဒ်အီၤန့ၣ်ဒ်ဂီၤဒ်အီၤ, လီၤတံၢ်ကျါ နီၢ်ခုပၢ်, ဒီပုၢ်ဝဲၢ်, ညါညါဂုၢ်ဖးဒိၣ်တဘိလံ, ညါညါဂုၢ်ဘိလံ ဒီပုၢ်ဝဲၢ်နီၤ, ပာ်ဝဲတသၢတဘိလီၤနီၤ, တသၢလီၤ, နဆိကမိၣ်ဘၣ်နခီပလဲၣ်နီၢ်ခုမိၢ်နီၤဝဲ, ဝါ, ဒီပုၢ်ဒီဝဲၢ်ဧၢ, လီၤတံၢ်ကျါနီၢ်ခုမိၢ်, လီၤတံၢ်ကျါခုပၢ်, ကဲပကဒၢလီၤဃီ, ဒီးလၢဃၣ်တဖျၢၣ်နီၤ, မ့ၢ်, တၢ်ခုတ့ၢ်ဒီး, ညါဂုၢ်တဘိလၢဃၣ်တဖျၢၣ်, ပှၤဒီးဝဲလၢပံပာ်န့ၣ် ဟဲ မၤမုၢ်မနီၤသၢ, မ့ၢ်, တမုၢ်နၤကီမူခိၣ်စူၤဒုးမုၢ်ဝါဒ်ဝဲညါဃုအီၣ်ညၣ်အါမး ဒီပုၢ် ဘၣ်ခုခုဘၣ်, ဘၣ်လၢဃၣ်ဖျၢၣ်, ဘၣ်လၢဃၣ်ဖျၢၣ် လီၤဒီပုၢ်ဝဲၢ်နီၤ, ညါဂုၢ်ဘၣ်လၢၤဘၣ်, မ့ၢ်, လီၤတံၢ်ကျါလံခုခုဘၣ်, မ့ၢ်, မ့ၢ်. ဘၣ်ခုဘၣ်, ထံဖျၢၣ် ထံဆံးတဆံးယဲၢ်ခုဘၣ်, ထံတဖျၢၣ်လီၤဒီပုၢ်ဝဲၢ်လၢ, မ့ၢ်ခီတၢ်န့ၣ်, ထံဖျၢၣ်လီၤဝဲ, ညါဂုၢ်ဘၣ်လီၤ, လၢမုၢ်နၤကီမူခိၣ်စူၤအီၤခုဘၣ်, ဘၣ်ဃုဘၣ်, ဘၣ်ခံဖျၢၣ်နီၤ ဒီပုၢ်ဝဲၢ်, လၢဃါဒီးဘၣ်အီၣ်မုာ်နီၤလံ, ဘၣ်အီၣ်မုာ်နီၤလံ ဖးဒိၣ်လံ, ဘၣ်ခံဖျၢၣ်လီၤ. အထံကျါလံ ဃုဘၣ်, မ့ၢ်, အီၣ်ဘၣ်တအီၣ်နီၤ, အီၣ်ဘၣ်တအီၣ်, ဘျီနံၤညါဟဲကၠီဒီးကိၣ်တမူၣ်ယဲဒီပုၢ်ဝဲၢ် ပတူၢ်လိာ်ပှၤတကဲသုၣ်မး, မ့ၢ်, ပကန့ၢ်တကဲသုၣ်တဝံၤယါနီၤ, မ့ၢ်န့ၣ်လီၤ, မ့ၢ်, မ့ၢ်, အဲၣ်ဒိၣ်ကိးမုၢ်နံၤ, ဒိၣ်တၢ်ဂ့ၤဘၢဘၢဒုးတအဲၣ်ဘၣ်ဒုးသ့ဝဲလဲၣ်, အိၣ်သ့ဘၣ်. ဘၣ်ဃုဘၣ်, လၢဃါဘၣ်, လၢအါဘၣ်, မ့ၢ်မၤလီၤဃုကဲဟီဒၣ် မၤလီၤဃုဘၣ် တလီၤထီၣ်ထီၣ်ယဲ, လၢဖျၢၣ်ယဲဝဲယဲ, ခံဖျၢၣ်, ခံဖျၢၣ်နီၤ, လၢဖျၢၣ်ဖးဒိၣ်, ဝါ, ဒီပုၢ်ဝဲၢ် တၢ်ဖျၢၣ်ဖးဒိၣ်တံၢ်နီၤ, ဖးဒိၣ်တံၢ်, သံလီၤယၤ ဆိကမိၣ်, သံကျါ, အီၣ်ဘၣ်, တၢ်ဖျၢၣ်နီၤ, ဘၣ်ကိးဘၢဘၢဒီပုၢ်ဝဲၢ်, ဘၢဘၢအီၣ်ဘၣ်လီၤ, ကကဝဲက့ၤတၢ်တလိၣ်လီၤ ဘျီကမၢနီၢ်ခိမိၣ်တဝဲလီၤဒီး ဆိကမိၣ်နီၤ, မ့ၢ်, ကကိးလၢဖျၢၣ်ဒံး, လၢဖျၢၣ်ဒံးကအိၣ်မး. ဝါ, အကပာ်ကၢၤလၢဖးဒိၣ်လံ ဒီပုၢ်ဝဲၢ် ခါခါဒုး, ပှၤဘၣ်တကိးနီၤ, ဘၣ်သံဘၣ်, ဘၣ်ဖျၢၣ်လီၤမး, ဘၣ်တဖျၢၣ် လီၤတံၢ်ကျါလံ, ကဲ ဆိကမိၣ်မ့ၢ်ယၤဒ်, ပကလဲၤပတုာ်ဒ်နီၤ, မ့ၢ်, ဘၣ်တကိးတၢ်နီၤ ဒီပုၢ် ဝဲၢ်, မ့ၢ်, ကဲ ဒီပုၢ်ဝဲၢ် ခါခါဒုး ယတဝဲန့ၣ်ထံၣ်ညါညါဂုၢ်ဘိလံနီၤ, ဒီးလၢဃါခံဖျၢၣ်သၢဖျၢၣ်နီၤ ဒီပုၢ်ဝဲၢ်နီၤ န့ၢ်တအါဘၣ်နီၤ, ခါဒုးနီၢ်ခုမိၢ်ယါလံ ကွၢ်ဝဲလၢနီၢ်ခုမိၢ်ဒ်နီၤ ဒီပုၢ်ဝဲၢ်, ဝါ, ပဝဲဒုးကမုၢ်နီၢ်သၢ, ကပြုၢ်ကပြၢတဆ့ကၤဘုဆ့ကၤလၢၤဘၣ်ဒီး ပျံၤညါထီၣ်သူနၤဧၢ တလီၤဃာ်ကၠီဒးဘၣ် ဒီပုၢ်ဝဲၢ် န့ၢ်ဒၣ်မ့ၢ်ယၤခုမိၢ်, ဒီပုၢ်ဝဲၢ် နီၢ်ခုမိၢ်ကဝဲၤအီၣ်ဂ့ၤ ဒီပုၢ်ဝဲၢ် လၢန့ၢ်တအီၣ်ဂီၢ်လီၤအံၤတနံၤညါ ခိးကွၢ်ဘၣ်တကိးကွၢ်နီၤ ကွၢ်ဒီးကွၢ်ဘၢဘၢဒီပုၢ်ဝဲၢ်နီၤ, မၤတုၤလီၤဒီး မၤတုၤလီၤဒီး ဝဲဒီးမ့ၢ်ဝဲခံဂၤယါလံ ဒီပုၢ်ဝဲၢ်နီၤ, ယၤဒုး sorry နီၤ ဒီပုၢ်ဝဲၢ် ဝံသးစူၤနီၤ ယဒိတၢ်မူတသ့အါဘၣ်နီၤ, ဒီပုၢ်ဝဲၢ်ဃုအီၣ်ညၣ်လၢန့ၣ် ဃုအီၣ်ညၣ်ဒီးကၢ်ဖးဒိၣ် ဒီးဃါဝဲဟးဝီၤဒၣ်သ့ၣ်ညါဘၣ်ဒီပုၢ်ဝဲၢ်နီၤ, ခိးကွၢ်ဘၣ်တကိးကွၢ်နီၤ နီၢ်ခုမိၢ်ဝဲန့ၣ်နီၤ, ခုမိၢ်, မၤလၢလီၤတံၢ်လီၤယၤ, ဒီပုၢ်ဝဲၢ်ကွၢ်ကွၢ်, ပဝဲ, ကမၤလၢလီၤတံၢ်ကျါယဲလီၤအံၤ, ဘၣ်ခုမိၢ် ဝဲဝဲန့ၣ်လီၤ ခုမိၢ်န့ၣ်လီၤ, ပှၤကညီန့ၣ်တဟ့ၣ်စိဘၣ်တစိဘၣ်, မုၢ်ဂၤဖိခွံဂ့ၤတဲနဟ့ၣ်စိတဂ့ၤဒီး, ယမုၢ်ဂၤဧၢ, ဖိတမုၣ်တဝဲလံနီၤ, ခံထံၣ်လံန့ၣ်နီၢ်ဘိဒံးဘၣ်နီၤ, လီၤတံၢ်ကျါလီၤယၤခုမိၢ် တဲနၤထံဆူၣ်ထံဆူၣ်, ခုမိၢ်ယါဒီးလံ ဒီပုၢ်ဝဲၢ်, ခုမိၢ်ဒုးကမၤလၢကန့ၢ်အီၣ်တအီၣ်ဂီၢ်လီၤတနံၤညါ, ဒီပုၢ်ဝဲၢ်ဧၢ, ခုမိၢ်တဝဲလံနီၤ, ကွၢ်ဘၣ်တကိးကွၢ်နီၤ, ဟဲဃုတၢ်လၢတၢ်ကိၢ်ကျါဒီပုၢ်ဝဲၢ်, ဘၣ်ခုမိၢ်, ဝ့ၢ် ဝ့ၢ် ဝ့ၢ်, နညၣ်တဘိလံအီၤဒဲး, လီၤတံၢ်ကျါဒီး, ညၣ်ဂ့ၤဂ့ၤ ညၣ်လီၤအဲၣ်ညၣ်လီၤကွံဒီး ဒီပုၢ်ဝဲၢ်ဧၢ, ညၣ်လီၤအဲၣ်လီၤဟးနီၢ်ခုပၢ်မး, ကွၢ်တချုးဒံးဒီး တၢ်ဝံၤညါလံ, တၢ်ဝဲဒၣ် ပကဲ camera တဘၣ်ယဲၢ်ဘၣ်ဒီး, ကဲ camera ဒ်သ့, န့ၣ် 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 န့ၣ်လီၤ န့ၣ်လီၤ, ဝဲနီၢ်ထံၣ်တဆံဒီး, ထံၣ်တဆံမ့ၢ်ဘၣ်နီၢ်ဘိလၢကတဝဲန့ၣ်ကဲနၤ, ထံၣ်တဆံမ့ၢ်ဘၣ်နွံဘိန့ၣ်ကဲလီၤ, ထံၣ်တဆံမ့ၢ်ဘၣ်နွံဘိန့ၣ်မုၢ်နီၢ်လီၤမး သၢထံၣ်ဒံးဒီး, န့ၣ်တဘိလံဒီး ဒီးန့ၣ်ညၣ်တဘိမး, ပှၤမ့ၢ်ယမိၢ်န့ၣ် န့ၢ်ယၤသ့ၣ်ညါဘၣ်ပဲလီၤဆီဆီယဲလီၤ, လဲၣ်ဒီပုၢ်ဝဲၢ်ဒီပုၢ်ဝဲၢ်နီၤ, လဲၣ်, ထံးထီၣ်ကၢ်လံနီၤ, ထံးထီၣ်ကၢ်လံ, ဘၣ်နီၤဃုမိၢ်, ဘၣ်ယၤ, မၤမုၢ်မနီၤဒ်ဃုမိၢ်, နီၢ်ဃုမိၢ်ဒီးဝဲဒၣ်သ့အါဘၣ်ဒီပုၢ်ဝဲၢ်နီၤ, အကဲသုးမဲာ်ကျိၤကဒ်သိးထံဆူၣ်, မ့မ့ၢ်လၢမဲဖျိကျိထံဖိကျိဒီးဝဲဒၣ်သ့, ခိးကွၢ်ဘၣ်တကိးဝဲတဝီဒီး မ့ၢ်တဘၣ်လီၤဒီး, တဝီခံဝီမးဒီပုၢ်ဝဲၢ် မ့ၢ်တဘၣ်လီၤကတဝဲဒၣ်နီၤ, မ့မ့ၢ်ယၤဒီး ယဝဲအီၣ်တၢ်ဒီးသ့ကယီကယီမး, ဝဲဃုမိၢ်ကၢလံ ဃုမိၢ်ကၢလံ ဒီပုၢ်ဝဲၢ်ကၢလံ, ကၢလံ ကၢလံ ဝဲ, ကဲမ့ၢ်ဆူၣ် ဆူၣ်ဆူၣ်နီၤ, တၢ်ဂံၢ်တၢ်ဘါအိၣ်ဖဲလီၤ တၢ်ဂံၢ်တၢ်ဘါအိၣ်ဖဲလီၤ ဆူၣ်ဆူၣ်, ယၤ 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 ဃုမိၢ်ကၢမ့ၢ်ဆူၣ် န့ၣ်လံ, ဆိကမိၣ်လၢခါကလီၤနွံဖျၢၣ်ဃိးဖျၢၣ်ညါ လီၤတံၢ် လီၤတံၢ်, န့ၢ်တဖျၢၣ်လံနီၤ, ထံဆး ထံဆးဒီးဝဲနီၢ်ဃုမိၢ်န့ၢ်တဖျၢၣ်လံနီၢ်ဃုမိၢ်, ခဲလၢာ်ဃုမိၢ်, န့ၢ်တဖျၢၣ်လံနီၤ, အဒိကံတဲဘၣ်, န့ၢ်တဖျၢၣ်လီၤ, န့ၢ်တဖျၢၣ်လံနီၤ, တဖျၢၣ်န့ၣ်ဘၣ်ဒီး ဘၣ်န့ၣ်လီၤ, ဖးန့ၢ် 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 ဃုမိၢ် ဆူၣ်ဆူၣ်နီၤ ဃုမိၢ်နီၤ. လီၤတံၢ်, မ့ၢ်ဘၣ်ဝဲဒၣ်ဖိဘၣ်န့ၣ် သ့ၣ်ကဲပကစၢ်ဝဲအီၤမး. ကိးလံနီၤ ဝဲဝဲ ကိးလံနီၤ, ဆိကမိၣ်တၢ်ကန့ၢ်ညါဂုၢ်ဘိဝဲဂ့ၢ်ထံခိၣ်ထံးယဲ, ဝါလီၤမ့ၢ်နီၤ, ဝဲ ဝဲ, ဘၣ် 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 ဘၣ်, ဝဲ ဖးန့ၢ်, ဒီးပကကွၢ်ဝဲက့ဒီး နဒိၣ်ပျ့ၤနဒိၣ်ကဘီဒ်, လၢအမးနီၤ, လွံၢ်ဘိ, ဝဲ လီၤတံၢ်, လၢဃါလဲၤလဲၤဒီးပှဲၤ, တစးကဘၣ်ဒီးပှဲၤ, ဝဲ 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 နဘူၣ်ကဲထီၣ်ပှၤမံၤ, ဝဲလူလီၤတက့ၢ်သၢ, နလူလီၤဒီးလၢခဲလၢာ်ဘျီအီၣ်ယါလီၤ, နဲဒၣ်သ့ၣ်မၤကရီလဲၤလဲၤ, ဝဲ ထံဆး ထံဆး ဃုမိၢ်, ဃုမိၢ်ဧၢ လီၤတံၢ်ကျါလီၤ ဃုမိၢ်ဧၢ, လၢဃါတဖျၢၣ်န့ၣ် န့ၢ်သိးဝဲ, ထံမုၢ်ကျိတဘိညါ, လၢဃါ, ဘၣ်တကိးနီၤ, ဘၣ်ယၤအံၤန့ၣ်လွံၢ်ဘိမး လၢထံၣ်န့ၣ်မးနီၤ, ဝဲ, ထံၣ်လီၤမ့ၢ်နီၤဒီးကဘၣ်ဃုလၢန့ၣ်, ဝံၤ နီၢ်ဃုမိၢ်န့ၣ်ဒၣ်တစးဘိဘၣ်ဒီပုၢ်ဝဲၢ်နီၤ, နီၢ်ဃုမိၢ်ဝဲဒၣ်ထံဆးလီၤ, ခံဘိ, ခံဘိလီၤ, ဒဲးသူမဲာ်တဘ့ၣ်ယဲ, နမ့ၢ်လၢခါ, သၢဘိ, ဒဲးသူမဲာ်ဘ့ၣ်န့ၣ် ထဲန့ၣ် လွံၢ်ဘိ, လွံၢ်ဘိ, လွံၢ်ဘိနီၤ, လွံၢ်ဘိ, ဃုမိၢ်န့ၣ်လွံၢ်ဘိ, န့ၣ်လွံၢ်ဘိ, ဖံးထီၣ်က့ၤ, အလီၤကတၢၢ်လီၤ, ဃုမိၢ်န့ၣ်လွံၢ်ဘိနီၤ တဝဲနီၤ, လီၤလံ လီၤလံ နွံဘိ နွံဘိ နွံဘိ, လီၤလံ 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 ဒီပုၢ်ဝဲၢ်, လၢဃါလဲၤလဲၤ လၢဃါလဲၤလဲၤ, ဘၣ်တဘိဧါ ဘၣ်တဘိဃာ်ဃ့ ဃုမိၢ်, ဖးန့ၢ်လံ ဖးန့ၢ်လံ, ဘၣ်တဘိန့ၣ် အယံၤထီၣ်, အဝီအါဘျီ, အိၣ်အိၣ် လၢဃါဖျၢၣ်ဒီးဖးန့ၢ် ဒီပုၢ်ဝဲၢ်ဆံးဘၣ်, တံၢ်ကျါ, ကဝဲဘၢဘၢ ဝဲဘၢဘၢ ဃုမိၢ်အီၣ်ဘၣ်လီၤ, ဘၣ်မး ဘၣ်မး, ကဲ ဒီပုၢ်ဝဲၢ် ယဘိကယါလီၤနီၤအံၤ, နီၢ်ဃုမိၢ်တယါ နီၢ်ဃုမိၢ်အဃုလံယဲလၢန့ၣ်န့ၣ်, ကျိၤကျဲၤကျိၤကျဲၤဘၣ်လဲၤဝဲဖုလဲၣ်ယါဘၣ်ဘၣ်လဲၣ်တၢ်ဒဲး, အဃုကွၢ်ဒ်လၢဃါဝဲအါဖဲလဲၣ် ဃုမိၢ်တဲဒၣ်, ဃုလံ ဃုလံဘၣ်န့ၣ် ဃုလံဒီပုၢ်ဝဲၢ် တၢ်အိၣ်ဘှံးလၢ တၢ်ကီကနဲအိၣ်တၢ်လၢတၢ်အီၣ်လီၤ, ကွၢ်ဒ်ဘၣ်မိၢ်, အ့ဟ့ဒီးတထံၣ်ထံၣ်တဘၣ်လၢနတၢ်ဒုးတၢ်အီၣ်ဘၣ်ဝဲလဲၣ်ယမိၢ်ဧၢ ယမိၢ်ဧၢ, မၤမ့ၢ်မနီၤတၢ်ဝီညါမၤလၢလီၤတံၢ်ကျါလီၤနီၤ, တၢ်ဝီညါနကဘၣ်န့ၢ်သၢဘိနီၤ, န့ၢ်သၢဘိဘၣ်ဒုး, အီၣ်ဘၣ်မ့ၤထီၣ်ထီၣ်ဘၣ်မိၢ်ဧၢ. တနံၤညါဒ်တဟဲကၠီပှၢ်ဘၣ်ဒီးဝဲနီၤ, တဟဲကၠီပှၢ်ဘၣ်ဒီး ယိၤဝဲလၢဃီသ့ဘၣ်, လၢဃီဒီးပာ်န့ၢ်ကန့ၢ်လၢအလါလံ တၢ်မ့ၢ်တလဲၤယိၤနီတဘျီလၢၤဘၣ်, မီလံဘၣ် လိၣ်ဝဲဟဲယိၤ, အကတၢၢ်တဘျီမး လၢဃီယဃီခံဖျၢၣ်ခါ, ဘၣ်နီၢ်မိၢ်, ဘၣ်တဘိလၢ်, က့ၤကွၢ်ဝဲလၢနီၢ်ခုမိၢ်ထံၣ်ဒီပုၢ်ဝဲၢ်နီၤ, တၢ်ဘါယၤနီၤ, ယမိၢ်ဂၤဒုးဝဲဒၣ်ဘၣ်ဘၣ်လဲၣ်. ကဲ က့ၤတိသးနီၢ်ခုမိၢ်နီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် တၢ်တဝီညါပကဘၣ်လၢ ဝဲဒုးကမၤမုာ်နီၤလီၤဒီး ပဘ့ၣ်လီၤဆ့ကၤလၢာ်လံနီၤ, ဘ့ၣ်လီၤဆ့ကၤလၢာ်ဒုး နၢ်ဘူးလီၤ, ကမိၣ်တၢ်ဝီညါလီၤတ့ကျးဒီး ဒီပုၢ်ဝဲၢ်ခိးကွၢ်ဘၣ်တကိးဝဲနီၤ တၢ်တဝီညါ, ထံဆါလီၤဝဲ, မၤလံအီၣ်လီၤလံမး, တဝဲလံတၢ်ဘၣ်တၢ်မ့ၢ်န့ၣ်, ဝဲလံတၢ်ဘၣ်သ့ၣ်ဖးန့ၣ်လီၤ, ယဲဒၣ်နၤကသ့ၣ်ကဲခဲမရၣ်မဲ, တသ့ယဲၢ်ဘၣ်ဒီပုၢ်ဝဲၢ်ဝံသးစူၤက့လီၤ, ဒိးမ့ၢ်တဘၣ်ဘၣ်ဒီး, ဝံသးစူၤဘၣ်ဒီပုၢ်ဝဲၢ်ကိးဂၤဒဲးနီၤ, ဝံသးစူၤလီၤ, မ့ၢ်ခုမိၢ်ဒုးလီၤတ့ကျးလဲၣ်အံၤ တၢ်တဝီညါ, ကဘၣ်န့ၢ်တရၣ်အါ ပှၤထုးအီၤလၢကမီၣ်န့ၣ်ဒီး ညၣ်ဂုၢ်ဘၣ်ဘၣ်တဘိသ့ၣ်ခုမိၢ်ဧၢ, ညၣ်ဂုၢ်ဘၣ်ဒီး, လီၤတ့လီၤတ့ ဘီလံ, အိၣ် လၢဃၣ်လဲၤလဲၤ, ဝဲ လၢဃၣ်လဲၤလဲၤ, ဝံၤ, လၢယၤမ့ၢ်ထံဒံး, နီၢ်ကီၢ်ကၢ်လီၤ, ဘၣ်အံၤမဲာ်ဒိးသ့ၣ်ဖး, ဒီးသ့ၣ်ညါမဲာ်ဒိးန့ၣ် ဟဲတုၤလၢပကုပူၤမးမးလီၤ, ဒီပုၢ်ဝဲၢ်ဧၢ, ဝဲတကိး, ယထံၣ်လၢဃၣ်ဟးဖျါမူကီး ကွဲးကဒီး, ဖးဒိၣ်ကံ, ဖးဒိၣ်ကံဒီး, အံၤဘၣ် အံၤဘၣ်, အိၣ်ဒီးစုဖျီၣ်ဒီး, ထဲန့ၣ်ဟီဧဲ, ယကဟံးန့ၢ်ဒီပုၢ်ဝဲၢ်ခဲလၢာ်ခဲဆ့န့ၣ်နီၤ, အိၣ် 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 ဆိကမိၣ်ကွၢ်ယ ဒုးန့ၢ်ဒီပုၢ်ဝဲၢ်ဒီး ခဲလၢာ်ခဲဆ့ နဘၣ်ထုးအီၣ်တၢ်ဖိခါဟီ, နထုးအီၣ်တၢ်ဖိခါဘျီ နတပံၤဃာ်ဘျီ နပဲာ်ဝံၤလၢပီၤ, ဘျီဒီး ယန့ၣ် နလၢအါဒီး နဲဒၣ်, နလၢအါဒီး, နဂုာ်တၢ်ဒီး နတကၠီဒ်သိးပှၤဒီး, န့ၣ်တၢ်ဖးဒိၣ်ဘိန့ၣ်ဆဲးဘၣ်, ရံဘၣ်ဒီပုၢ်ဝဲၢ်, အိၣ်တၢ်တဝီညါဒုး သရၣ်ဖးဒိၣ်, အိၣ်ဒ်န့ၣ်န့ၣ် ဟးထီၣ်လံ, ဝ့ၢ်လဲၤလဲၤနီၤ ဃုမိၢ်နီၤ, ထံဆး ထံဆး တဒီတဘ့ၣ်, လၢကိၢ်လၢဃၣ်န့ၣ် မၤလၢဒီပုၢ်ဒီဝဲၢ်အီၣ်ဘၣ်ဝဲမး, ဘၣ်အီၣ်ဘၣ်ဝဲသ့ အီၣ်ဘၣ်ဘၣ်ဒီး ဒီပုၢ်ဒီဝဲၢ်အဲၣ်ဝဲလဲၣ်, ကဒီးအိၣ်ဒံး ကဒီးထံၣ်လီၤဟီကဒီး, အိၣ် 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 ဒီပုၢ်ဒီဝဲၢ် လီၤတံၢ်ကျါလီၤ လီၤတံၢ်ကျါ ထဲန့ၣ်ကန့ၣ် ကဒီးဘ့ၣ်န့ၣ်, တဘ့ၣ်ဃီဟီသ့ၣ်နတၢ်န့ၣ်, ဘ့ၣ်ဃီဘၣ်ခုဘၣ်, လီၤတံၢ်ကျါလီၤနီၢ်ဃုမိၢ်, ထံဆးလီၤ, အအံၤနကုလီၤလၢဘၣ်အံၤခီ, အလၢလံနီၤ, လီၤတံၢ်ကျါဒီးဝဲနီၢ်ဃုမိၢ်ဒီးထံဆးယဲလီၤ, ဒီပုၢ်ဒီဝဲၢ် တၢ်တဝီအံၤနီၤ, တဝီ, လီၤတံၢ်ကျါဒီးဝဲတဝီလီၤ, ဒီးခံဘ့ၣ် လၢဃၣ်ယဲၢ်ဘျၣ်, ဖးန့ၢ် ဖးန့ၢ် ဃုမိၢ်ဖးန့ၢ် လီၤဘၣ်တကိးမုၢ်မးဒီးဝဲ, ကဲ ဒီပုၢ်ဒီဝဲၢ် မ့ၢ်မၤလၢလီၤတံၢ်လီၤတံၢ်လီၤမး, ကယါဒီးလၢသီလီၤယဒီပုၢ်ဝဲၢ်နီၤ, ကဲမၤလိကွဲးလီၤမး, မ့ၢ်မ့ၢ်မ့ၢ် ပမၤလိကွဲးဒၣ်နမ့ၢ်သးကလီၤဒီပုၢ်ဝဲၢ်, ဒ်သိးမၤလိကွဲးဒၣ်မး, နမၤဒ်သိးတသ့ဘၣ်မး, ဘျီဒီးမၤနီၢ်ကီၢ်ဘျီဒီးန့ၢ်အါလီၤမးနီၤ, ကယါဒီးလီၤမ့ၢ်ဧါ, မုၢ်မးဒီးဝဲ, မုၢ်လီၤတံၢ်ကျါနီၤ, န့ၢ်ကီးလိာ်ဒီးလီၤဃုမိၢ် မ့ၢ်ဘၣ်ထံကျါန့ၣ်ကဲလီၤ ပျဲန့ၣ် ထံဆးလီၤ နီၢ်ဃုမိၢ်ထံဆးလီၤ, အီၣ်ဘၣ်လံဒီပုၢ်ဝဲၢ်တနံၤညါ အီၣ်ဘၣ်တကိးလၢနီၢ်ဃုမိၢ်ဖဲအတၢ်နီၤ, ဖးန့ၢ် ဖးန့ၢ်, အဝဲ ဆူၣ်ဆူၣ်နီၤ ဃုမိၢ်ဧၢ, လီၤပှဲၤလံ, တံၢ်ကျါလံတၢ်ဂံၢ်တၢ်ဘါလၢဒီပုၢ်ဒီဝဲၢ်မး, မ့ၢ်လံ ပဒီပုၢ်ဝဲၢ်ဟ့ၣ်ဂံၢ်ဘါပှၤဒီးဂံၢ်အိၣ်လီၤနီၤ, ကၢလၢကီးလ့တန့ၢ်ဘၣ် ကၢတုၤလၢန့ၣ်လီၤ, အဝဲန့ၣ်လီၤမး တၢ်မ့ၢ်န့ၣ်ကဲတၢ်အဲၣ်တၢ်ကွံမး ကဲတၢ်ဂံၢ်တၢ်ဘါမး, တၢ်ဂံၢ်တၢ်ဘါမ့ၢ်အိၣ်န့ၣ် နမၤတၢ်န့ၢ်ခဲလၢာ်လီၤမး, မ့ၢ်ဝဲ, အံၤ, နကဆ့ဒၣ်ဖျိဒီးမ့ၢ်ဆံဒီး, နဲဒၣ်သ့ၣ်အဲၣ် နဲဒၣ်တဂၤ, လီၤတံၢ်ကျါလီၤ လီၤတံၢ်ကျါလီၤ ဟးဖျါလံ ကိးကဲ ကိးကဲ ယထံၣ်လံလၢတၢ်ချၢန့ၣ်, ယထံၣ်ဟးဖျါလၢတၢ်ချၢန့ၣ်, ယမ့ၢ်ဒ်ထံၣ်တဖျၢၣ်မး, လၢနသွဲကပၤန့ၣ်, ထံဆးလီၤ ထံဆးလီၤ ဃုမိၢ်, ဝီဖျၢၣ်ထံဖျၢၣ် ဖးန့ၢ် ဖးန့ၢ် ဖးန့ၢ်, ထံဆးလီၤ, ခံတိၢ်ဒီးဒဲသူမဲတဘ့ၣ် ဃုမိၢ်ဒဲသူမဲ, အိၣ်နတုၤမုၢ်ခိၣ်န့ၣ်, မုၢ်မုၢ်နီၢ်ဃုမိၢ်, မုၢ်လီၤတံၢ်ကျါဧါ, ဝဲဘၣ်တကိး ဒီပုၢ်ဒီဝဲၢ် မုၢ်ဂၤ ဖါတံၢ် ဒီပုၢ်ဒီဝဲၢ်ကိးဂၤဒဲးနီၤ, ဝဲဘၣ်တကိးလၢတဝဲကျိၤမုၢ်ကတၢၢ် ယါလံနီၢ်ဃုမိၢ် ယါလံဒီပုၢ်ဝဲၢ် နီၢ်ဃုမိၢ်ယါလံနီၤ, ကၢထီၣ်ဒီးအမဲာ်ညါကျါလၢ, နကၢထီၣ်လိၤန့ၣ်ဒီးအဝဲလီၤဆွံလီၤ, ယဲန့ၣ်န့ၣ်, ဝါ, ထံဒၣ်ဖျၢၣ်ညါန့ၣ်, မ့ၢ်အီၤ, နဘၣ်ဝါလၢက့ၤလၢဖိပြံကမူထံလီၤန့ၣ်, အိၣ်ဒံးဘၣ်သ့ၣ်သ့ၣ်, OK OK ဘၣ်လံမီၢ်န့ၣ်န့ၣ်, က့အီၤလဲၤလီၤယံၤယံၤ, အက့ထီၣ်က့ၤ လီၤတံၢ် လီၤတံၢ် လီၤတံၢ်, လီၤတံၢ် ကျါလီၤဃုမိၢ်, ညါဒံးလီၤဃုမိၢ်, ဝဲ ညါဖၢ ညါဖၢ, ညါဒီပုၢ်ဝဲၢ်, ဖးဒိၣ်ကံ, ဖးဒိၣ်ကံ, လီၤတံၢ်ကျါ, ဖးန့ၣ် ဖးန့ၣ်နီၢ်ဃုမိၢ်, ဝဲဒုးလီၤတံၢ်ကျါလီၤဒီပုၢ်ဝဲၢ်, လၢခါန့ၣ်ဝဲထံမုၢ်ကီး န့ၣ်ညါ ညါ ညါ ညါ, ညါ, ဒီပုၢ်ဝဲၢ်, ညါက့ဒဲသူမဲက့လၢဃၢ်က့, လီၤတံၢ်, လၢဃၢ်ဘိလၢလီၤ, လီၤတံၢ်ကျါလီၤနီၢ်ဃုမိၢ်, အိၣ်ပြံဘၣ်နီၢ်, ဖးန့ၣ် ဖးန့ၣ် ဃုမိၢ်မၤဘၢဘၢနီၢ်, န့ၣ် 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 လီၤတံၢ် လီၤတံၢ်, မုာ်မးဒီပုၢ်ဝဲၢ်, မုာ်မး, မုာ်မး, လၢ, လၢ, ဃုမိၢ် ယဒိတၢ်မူတသ့ဧါ sorry လီၤနီၢ်, ယဒိတၢ်ဂီၤမူတသ့ဧါဘၣ်, သ့ၣ်ညါဘၣ် ယဒိဘၣ်သ့ၣ်ဖျါကပ့ၤဖျါကပၤ, အကဲ, ယမ့ၢ်ဘၣ်ဂုာ်ခံခီၣ်ထံးနၢ်ထံး, ယဒိတသ့သိးနၤန့ၣ်, ဘၣ်ဘှဲလဲၣ်နီၢ်, ကဲဒီပုၢ်ဝဲၢ် ခိးကွၢ်ဘၣ်တကိးကွၢ်ဒီးနီၢ်, သုဃုမိၢ်ယါဒီးလံ, ပှၤဘၣ်ဒၣ်နၤလီၤ ပျဲလွံၢ်ဖျၢၣ်ယဲၢ်ဖျၢၣ် ပျဲခံဖျၢၣ်သၢဖျၢၣ်ဘၣ်ဒီပုၢ်ဝဲၢ်နီၢ်, ထံဆါလီၤ, နီၢ်ဃုမိၢ်သးဖှံဒီးလံဒီပုၢ်ဝဲၢ် ကၢဘၢဘၢ ကၢဘၢဘၢနီၢ်ဃုမိၢ်, အီၣ်ဘၣ်လီၤဖျဲၣ်တဲ, ထံဆါလီၤ, ကဲမ့ၢ်ဆူၣ်, န့ၢ်ဘၣ်ကျါဒီး မၤကဲတဂ့ၤသၢ, မ့ၢ်န့ၢ်ဘၣ်ကျါအိၣ်ဒၣ်ဝဲဒီး, အတန့ၢ်ဘၣ်ဒီးအိၣ်ဒၣ်ဝဲကဲသၢ နီၢ်ဃုမိၢ်ဧၢ, နီၢ်ဃုမိၢ် ကဆီဘျုးသိးထီၣ်ဒီးလံ, မ့ၢ်လံ တၢ်ဝံအီၤလၢတၢ်ကီ ဝံအီၤဘၣ်တကိးမုၢ်ဂၤ ဒီပုၢ်ဝဲၢ်ကိးဒဲး ဝဲဘၣ်ဒီးလံ ဘၣ်ဒီးလံ, ထံဆါလီၤ နီၢ်ဃုမိၢ်ဘၣ်ကိးထံဒီးနဒၣ်အံၤ, အဘၣ်လီၤတံၢ်လီၤ, ဖးဒိၣ်ဖျၢၣ်, ဖးဒိၣ်ကံ, မ့ၢ်မုာ်မနီၢ်သ့, မၤကန့ၣ်သးတကဲးလၢ, လီၤတံၢ်ကျါ, ထံဆါလီၤနီၢ်, ပှၤဝဲဒၣ်ဆ့ကၤကၠီလဲၤလဲၤလီၤ, ထံဆါလီၤယၤ, မုာ်မးနီၤ, ကဲ အဝဲဘၣ်တကိးဒီးဟီဒီပုၢ်ဝဲၢ်, မုာ်လီၤတံၢ်ကျါလီၤအံၤ, ဃုမိၢ်ဃုဒီးလီၢ်ဒီးလံ, OK နီၢ်ဃုမိၢ်ဃုန့ၣ်လၢ, မုာ်တကတၢၢ်နီၤ, ဖိခွံခွံ, ယမါကညီကီၢ်, ယမါကဘီ, ယမါကဘျုး, ယမါဖးအ့, ယမါဒိၣ်ဖၢ, ယမုၢ်ဂၤဒိၣ်ဖၢန့ၣ်, ယမုၢ်ဂၤဒိၣ်ဖၢဒီး, ယကဲလဲၣ်, မ့မ့ၢ်ထံဆူၣ်ဆူၣ်လီၤဒီး, မုၢ်ဂၤဒိၣ်ဖၢဒီး ယကဟ့ၣ်လဲၤမၤလၢန့ၣ်ကမီၤ, ယဆိကမိၣ်နီၢ်ဒိၣ်ကန့ၣ် အဝဲခါထံန့ၢ်ဂ့ၤကဲး, မ့ၢ်ဒီး, ပှၤနီၢ်ဒိၣ်န့ၣ်ခါထံန့ၢ်ဝဲ, မ့ၢ်နဃဲန့ၣ် သီးထံဆူၣ်နၤဖျိးဒံးနီၢ်ဃုမိၢ်, နီၢ်ဒိၣ်လီၤဒီး, ဆ့ၣ်နီၤဘျီနဆီလီၤသုလီၤ နအိးထီၣ်လၢဘျီ, ကိညါဆံးဘၣ်, သီးထံန့ၢ်မး ယမုၢ်အဘီဒီး ယမုၢ်အဒိၣ်ဖၢဒီးလီၤတံၢ်, OK လီၤယၤ, OK ကွၢ်ကွၢ်ဒံး ဒီပုၢ်ဝဲၢ်ဘၣ်တဘၣ်ဒီး, တၢ်ဝီညါတထံၣ်ကံၣ်လီၤနီၢ်ဘိဒီး, ထံၣ်ဘၣ်နသ့ၣ်လၢအါဒီး ဃုမိၢ်ဘၣ်လီၤ ဃုမိၢ်, ဘၣ်လီၤ ဘၣ်လီၤ, လၢအါန့ၣ် အါခီလီၤလဲၣ် ဃုဘၣ်, အါခီလီၤလၢ တဘၣ်နီတဖျၢၣ် ဘၣ်ဘၣ်နီၤ, ဘၣ်ဘၣ်ဒီးပစၢ် ဘၣ်ဘၣ်ဒီးဝဲဒၣ်ဝီညါဒီး, တဘၣ်ဘၣ်သ့လီၤဝါ တုၤဟ့ၣ်စိတဂ့ၤဘၣ်ဒီးလီၤ ဃုမိၢ်, တမ့ၢ်တၢ်တအိၣ်နီတမံၤဘၣ်, တဘၣ်, ဘၣ်မနုၤ, ဘၣ်တနၤ, ဘၣ်တဲနတၢ်ကူၣ်န့ၣ်, ဘၣ်တကဒီးဖးဒိၣ်ကံၣ်ဘ့ၣ်, မ့ၢ်အီၤ, ဘၣ်တကဒီးဘ့ၣ်ဧါ, လီၤတံၢ်လီၤတံၢ်လီၤတံၢ်, ထံဆါလီၤ, ကဒီးဘ့ၣ်ပြံဘၣ်ဒိတၢ်ဂ့ၤသံလီၤ ဒီပုၢ်ဝဲၢ်, ညါတဘိ, ခံဘိ, ညါခံဘိဒီး နဃါဖးဒိၣ်ဖျၢၣ် လီၤတံၢ်လီၤတံၢ် ဃုမိၢ်, ထံဆါလံနီၤ, OK လီၤ, ဒိတၢ်ဂ့ၤဘၣ်သ့နီၤ, ဒိတၢ်သ့က့နီၤ, သ့သ့, ဒိတၢ်ဂ့ၤကယီကယီလံ လိၣ်ဘၣ်, မိၢ်မိၢ်န့ၣ် ဂ့ၤနၤကၠိလံ, လိၣ်သးဆံးလၢၤဘၣ် တလီၤဃီလၢၤဘၣ်, တအီၣ်ဖိဒုးန့ၣ်ဒၣ်ဟီ ပကက့ၤကရီဒီးတၢ်သုးဒံၣ်တစဲးဖိ နံၤညါဖဲကၠီတထံစဲးမး ဒီပုၢ်ဝဲၢ်နီၤ, က့ၤဟးကရီဝဲတၢ်သုးတၢ်သုးဒံၣ်မး, တမ့ၢ်လိၤကၠီကတၢ်သုး ဖီၣ်နၤဒုးဘုးတၢ်ညီ, ဘၣ်ယဲတမုာ်ဃုမိၢ်, အအံၤဒၣ်န့ၣ် အံၤဒၣ်ဆါဘၣ် တမ့ၢ်လၢတမုာ်ဘၣ်န့ၣ် ဘၣ်ဃုမိၢ်, OK ကွၢ်ကွၢ်ဒံးဃုမိၢ်, ဘၣ်ဒံးလီၤဃုမိၢ်, ဘၣ်လဲၤလဲၤလဲၤလၢ်, ဖဲလဲၣ်ယကဝဲပၠးကွၢ်ဆ့နံၤဆံ, ကဲ ဒီပုၢ်ဒီဝဲၢ် ပကယါကွၢ်လၢဆ့နံၤတဘျီနီၤ, မ့ၢ် ဆ့နံၤဒုးပတဝဲပၠးဘၣ်တက့ၢ်ဘၣ်နီၢ်ဃုမိၢ်နီၤ, မ့ၢ် ယစးပၠးဝဲဒၣ် ပှၢ် တၢ်မုၢ်ပှၢ်ဒီးယၤလဲၣ်ကိးမး, ဘၣ်တဘၣ်ဘၣ်သ့ၣ်ညါဘၣ် ခိၣ်လီၤခိၣ်ဒီးယၤလီၤ, မ့ၢ် မုၢ်ပှၢ်တဂၤဘၣ် မုၢ်ပှၢ်လိၣ်တိနၤနီၢ်ဃုမိၢ်နီၤ, လိၣ်တိ ဘၣ်တကုာ်တကုာ်လဲၣ်နီၤ, မ့ၢ် ဆ့နံၤကမုၢ်တမံၤနီၤ, မ့ၢ် အဝဲဒၣ် တတီနၤဘၣ် ထံဆူနၤဘၣ် တၢ်ဘၣ်ကိးနီၤ တၢ်ဘၣ်, တနံၤအံၤကန့ၢ်အီၤလၢဃါတခွဲးယာ်ခုဘၣ်, န့ၣ်ဒ်န့ၣ် န့ၣ်ပူၤလီၤန့ၣ်မး, နမိၢ်ဝဲန့ၢ်နီၢ်ယဲဒီး နဝဲန့ၢ်နီၢ်ယဲဒီး, န့ၢ်အီၤဝဲယၤ နီၢ်ဃုမိၢ်ဧၢ, နီၢ်ဃုမိၢ်, ဘၣ်ဝဲဒ်နီၤ, ဝ့ၢ် တၢ်လီၤန့ၣ်လီၤ, ကဒီကလးပြံလီၤဃုမိၢ် လၢဃါဖျၢၣ်လီၤဒီပုၢ်ဝဲၢ်, ထံကျါလံဒီးဖျၢၣ်, ဒီးကျါဒ်ဖိပြံဖိပြီၤ ညၣ်ဖိပြံဖိပြီၤနၤဧၢ, ထံဘူဝဲဒီးဘၣ်ဒီး ထံဘူယကဒီး ဘၣ်ဒီးဘၣ်မၤန့ၢ်ဆံးယီၤလီၤဃါသးမိၢ်ဒီး, မ့ၢ် ထံဆူၣ်ဒီးအဆူၣ်ပျဲဒီး အဘၢရ့ဘၢဆၢလၢၤဘၣ်ယဲ, ထံနုာ်လီၤဒုး, သ့ၣ်ဘၣ်ဒီပုၢ်ဝဲၢ် ကဒီပြံ, ဘၣ်လၢကဒီဟီနီၤ, ဘၣ်လၢကဒီဟီနီၤ, နခုမိၢ် နကဝဲယၤ, နကလဲၤဝဲယၤ, ဝဲလၢခုမိၢ်, လဲၤလဲၤဒီး, နလဲၤဝဲယၤ, တကဘီနခံ, လၢတခါပအီၣ်ဝဲဒၣ်ဝံၤလံဒီပုၢ်ဝဲၢ်, ပကအီၣ်ပၠးဃီလၢၤဘၣ်လီၤဒံးဘၣ် ကညါဂိၢ်ဘှီနီၤ, မ့ၢ် ဘၣ်ခီလၢညါဂုၢ်ဘှီ, ဘၣ်လၢလၢဃါအီၤလီၤ, ချၢလီၤ, မ့ၢ်, ဒီးနီၢ်ခုမိၢ် နညါဝဲအီၤလၢဃါတဘၣ်ဘၣ်နီၤ, ဘၣ်ဘၣ်ဒီး, မ့ၢ်မိၢ်မိၢ် နမၤလၢဆၢအီၤယမိၢ်, ပသးပှၢ်ဝဲအီၣ်ဆၢန့ၣ်ဒ်လဲၣ် ဘၣ်ဘၣ်, ဘၣ်, လီၤခါဘၣ်ယၤတၢ်ရိဘၣ်တမံၤနဝံကု, လီၤခါဘၣ်ယၤလီၤခါတၢ်ပၢ်ဘၣ်တမံၤနီၤ, ဘၣ်ဖျၢၣ်ခံဖျၢၣ်ဒီးဝဲနီၤ, ဘၣ်အါဘၣ်နီၤ, ထံကျါလံဘၣ်, ထံဆါဒံးနီၤ, တဲကမၤသုဒ်နီၤ, ကဲ ဒီပုၢ်ဒီဝဲၢ်နီၤ မုၢ်ဘၣ်ဟါဒီး ဝဲထံၣ်အီၤဃီန့ၣ်ညါဂုၢ်ဘိနီၤ, အဝဲဒီးမုာ်မးနီၤ, ဝဲဒီးဘၣ်က့ၤ တံၢ်ကတံၢ်တံၢ်ကတံၢ် နီၢ်ခုမိၢ်ဝဲဒီး ဘၣ်တံၢ်ကတံၢ်တံၢ်ကတံၢ် နီၢ်ခုမိၢ်ဝဲတဘၣ်တဘၣ်, ယဝဲကဒီးတဘၣ်လၢၤဘၣ်ဒီပုၢ်ဝဲၢ်ဧၢ, ပကဝဲဒီးပယါနီၢ်ပျၢ်ဖိနီၤ, ယမိၢ်ဝဲတဘၣ်က့ဘၣ်တၢ်နံၤညါ, ဒီးဘၣ်ဒီးလီၤလၢမူခိၣ်စူၤဝဲမုၢ်နၤဒီးဝဲ, မုၢ်နၤမူခိၣ်စူၤဖးဒိၣ်မးနီၢ်ခုမိၢ်နီၤ, မ့ၢ် လီၤကီမူခိၣ်စူၤကဘၣ်လီၤလၢကၢ်နီၢ်ခုမိၢ်နီၤ, မ့ၢ် တၢ်ခံဂၤကလၢာ်ဒိၣ်ဒိၣ်နီၢ်ခုမိၢ်နီၤ, ကၢ်အိၣ်ကၢ်ခီသၣ်တအိၣ်ဒီး, တအံၤထီၣ်ဘၣ်ကၢ်ခီသၣ်, အခီသၣ်ကၢကၢဒီးလဲၤမၤမၤဘူးခိၣ်ကဲအီၤဘၣ်, ဒီးအိၣ်ယၤ မၤလၢထံယီၤဒီးဘၣ်လဲၣ်, ဒီးကွၢ်လၢထံဒံး ဒီးဝဲ ဘၣ်ဃုဘၣ်, ဘၣ်လၢ, ဖဲတဘ့ၣ်, ဖဲတဘ့ၣ်မ့ၢ်ဘၣ်ထံၣ်ဘၣ်နီတဘျီလီၤ, မ့ၢ်ဝးဝးယဲ, ကွၢ်လၢထံဒံးဒီး, ဘၣ်ဆၢထံဒံးဒီးထီၣ်ဘိဘိ တဲတံၤတံၤဘီဒ်မိၢ်နံၤသးဒီး, မ့ၢ်အိၣ်န့ၣ် အအိၣ်လၢဂုၢ်ထံအီၤ, တံၤဘီတအိၣ်ဘၣ်, ဝဲလၢထံဒံးကလဲၤလဲၤကလၢတၢ်ဟဲထီၣ်, ဝဲတဘၣ်လၢၤဒီးထံယီၤ, ဘၣ် ကဒီး, လီၤတဲက ဒုလီၤ, ဘၣ်ကဒီးတဘ့ၣ်, ထံဆါလီၤယၤ, လၢဝဲကဝဲဒီးထံကထံကလီၤယၤ ခုမိၢ်, ထံလီၤဒီး ပက့ၤလီၤဖုအီၣ်ဘၣ်ကိးတၢ်ကုယၤ, မ့ၢ်, တနံၤဃု ကဝဲဒၣ်န့ၢ်စးဒီပုၢ် ဝဲ, န့ၢ်စးလီၤဒီပုၢ်ဝဲၢ် တၢ်တဘၣ်ဘၣ် တၢ် တန့ၢ်တအါဘၣ်, ဒီးခံဘိဒီး ဟဲကဝဲဘၣ်တကိးဒီးလၢခဲကီတစဲးဒီး, မ့ၢ်ဒီပုၢ်ဝဲၢ်, တနံၤညါတဘၣ်ဘၣ်တီၤဘၣ်, ဘၣ်တီၤဘၣ်, ပကက့ၤဂ့ၤလၢပဟဲတီၤဒီးခံစဲးဒီး, မ့ၢ်, ဘၣ်အတဲသုသ့ၣ်ဝံၤဒီးခံဘိ, လီၤတံၢ်ကျးလံ နီၢ်မိၢ်တီၢ်လီၤဝဲကမၤဘၣ်တအီၣ်ဒီး, ဘၣ်, ဂ့ၤထံလီၤဒီး, တမိၢ်ဟဲအဂၤယဲဒီး ဘၣ်တအီၣ်, ဝံသးစူၤလီၤနီၤ တနံၤညါဝဲတၢ်တဘၣ်ဘၣ်နၤ, နီၢ်ဃုမိၢ်ဒီး, ဒီပုၢ်ဝဲၢ်ဟ့ၣ်ကွၢ်ကွၢ်ဒီပုၢ်ဝဲၢ်ဒ်ယဲ, စဲးဖိလဲၣ်, ယန့ၢ်ဒၣ်တၢ်ပှ့ၤလီၤဒီးနီၢ်ဃုမိၢ်ခံဂၤညါ, နီၢ်ဃုမိၢ်နီၤ, လၢယမိၢ်န့ၣ် မ့ၢ်န့ၢ်ဝဲစဲးယၤ လဲၤကွၢ်ဘၣ်တကိးကွၢ်, နံၤညါဒ်ဘၣ်ဘၣ်ဝဲတဲလီၤဒီပုၢ်ဝဲၢ်, လိၣ်လၢမုၢ်နၤကီမူခိၣ်စူၤဒိၣ် မုၢ်နၤဒ်မူခိၣ်စူၤဒၣ်သ့ဒီပုၢ်ဝဲၢ်, မ့ၢ်လဲၤလၢဒ်မးဘၣ်ယၤ, တစူၤစ့ၣ်နီၤ, တဖးယံာ်ညါနီၤ, တစူၤဒၣ်လၢမုၢ်ဝါနၣ်ရံၣ်ခံနၣ်ရံၣ်လီၤ မိၢ်တၢ်မံၤ, ဒီပုၢ်ဝဲၢ်နံၤညါဒ်တအါဘၣ်နီၤ, တၢ်နီၢ်ဃုမိၢ်ဝဲန့ၣ်အါတမးယၤဒ်, မ့ၢ် နီၢ်ဃုမိၢ်, ဒီပုၢ်ဝဲၢ်, စဲးဖိ, နနံၤညါ, စဲးဖိဒီးညၣ်ဂုၢ်ဖိတဘိ, က့ၤကွၢ်ကွၢ်လံမိၢ်တၢ်နီၤ ဒီပုၢ်ဝဲၢ်နီၤ, က့ၤကွၢ်ဘၣ်တကိးကွၢ်လံမိၢ်တၢ်ဘျီဒီး, ပက့ၤဃုဘၣ်တကိးတၢ်သု, ဒီးတၢ်ဒိးတၢ်လၣ်, ကဲ ဒီပုၢ်ဝဲၢ်နီၤ ဟဲကွၢ်ကွၢ်လံမိၢ်တၢ်, တၢ်မုၢ်ဝါန့ၣ်ရၤဒီး, မ့ၢ်ဧါ, ဖးန့ၣ်ဘၣ်, နဘၣ်ကုဒုဒိၣ်လဲၣ်ဒီး, လီၤတံၢ်ကျးဒီးမိၢ်, ထံဆါလီၤမိၢ်, မ့ၢ်အမ့ၢ်န့ၢ်ပှၤဒံးဒီး, အဝဲ, ကွၢ်ကွၢ်ပတၢ်အံၤ, မိၢ်, ဝဲတဘၣ်ဒီး, ဝဲလၢကါလီၤတဲဖျၢၣ်, လၢနသွဲဘိန့ၣ်, ထံဆါလီၤမ့ၢ်ဧါနီၢ်ဃုမိၢ်, ယမိၢ်တၢ်အါဒံး, မိၢ်တၢ်, မိၢ်လူလီၤဃုဖဲ, မိၢ်ကုခံဒိၣ်နီၤ, မိၢ်ကုဒိၣ်, ကုဆံးဆံးလီၤ, ယမိၢ်လူလီၤဃုဖဲဘျီဒီး အကဲယမိၢ်ကကဝဲဒီးပျၢ်မးဒီပုၢ်ဝဲၢ် ပကက့ၤလီၤဃုဆိတၢ်သုမး, ပတဲပက့ၤလီၤမ့ၢ်တုၤဆိ ပကတ့အီၣ်ဆိတၢ်မးနီၤ, မိၢ်က့ၤလီၤမ့ၢ်တုၤဆိ မိၢ်အိၣ်ခိးယၤဖဲန့ၣ်နီၤ, ဒီပုၢ်ဝဲၢ်, အါထီၣ်ဝဲတစဲးမၤယဒုး, လီၤဃါဒ်သိးကၠီဒါကစၢ်ဝဲန့ၣ်ခဲလၢာ်လီၤနီၤ, မ့ၢ် ကဲဒီပုၢ်ဝဲၢ် ပက့ၤဃုအီၣ်ဘၣ်တကိးလၢတၢ်သုဒံၣ်နီၤ, မ့ၢ်ဒီပုၢ်ဝဲၢ် က့ၤဃုအီၣ်ဘၣ်တကိးတၢ်သုဒံၣ် ယမိၢ်ကဝဲဆိဒၣ်ဘၣ်ကၢနီၤ, မ့ၢ်, ကဲဒီပုၢ်ဝဲၢ်နီၤ ဝဲဒုး, ပတဝဲဒၣ်ဝံၤလံနီၤ ပဟဲက့ၤဒုးအီၣ်ဖးက့ၤဒီးစဲးနီၤ ဃုမိၢ်နီၤ, တခါဒုးအိၣ်နီၤ ဒီပုၢ်ဝဲၢ် တၢ်မ့ၢ်ဒုး, တဘိဘိဒုးနကွၢ်ကွၢ်, ပမၤဒီပုၢ်ဝဲၢ်, ဘီကပုာ်လကုာ်, ဘီကပုာ်လကုာ် ပှၤကျးဝံတၢ်နီၤ ဃုမိၢ်ဆၢနီၤ, ယကထီၣ်ဒဲးယါလၢသ့ၣ်ခံနီၤ ဃုမိၢ်နီၤ, နဒဲးတၢ်ခီၣ်ထံးတဘိခံဘိတၢ်ဘိလွံၢ်ဘိယဲၢ်ဘိညါ, န့ၣ်ဝဲတချီယၤ, န့ၣ်, ဒဲးအုတၢ်မိၢ်ဒဲးနီၤ, ဘီကပုာ်လကုာ်လီၤနီၤ, ဒဲးအုနီၢ်ကုကုမိၢ်, ဝံၣ်မး, ဝံၣ်မးပှၤတကျဲ, တသ့လဲၣ်လဲၣ်, တသ့လဲၣ်သ့လၢတၢ်အဲၣ်ခိၣ်တကဘၣ်မးလီၤ, မ့ၢ်ဒီးဖဲဘၣ်, ဘီမးဒီးဖဲတၢ်တဘိ, တန့ၢ်လီၤဒီး, ထံကျါလီၤဒီးဘၣ်, မ့ၢ် တၢ်အံၤလၢတၢ်သူၣ်, ဘၣ်ဝံတၢ်သူၣ်ဒၢသ့ၣ်ဘၣ်ဝံလီၤမး, ဘီကပုာ်လကုာ်ဒီပုၢ်ဝဲၢ်, ကဲဒီပုၢ်ဝဲၢ် ဟဲပကက့ၤအီၣ်ဆိတၢ်ဒီးထံနီၤ, လူန့ၣ်, သ့ၣ်ကရၢလူန့ၣ်မုၢ်န့ၣ်အိၣ်က့ၤနီၤဒီပုၢ်ဝဲၢ်, နီၢ်ခုပာ်ထီၣ်က့ၤလၢသ့ၣ်ခံန့ၣ်, ကတဲဃိဒုးနီၢ်ခုပာ်တဲဒၣ်မၤသ့လီၤနီၤ ခုပာ်နီၤ ကဲဒီပုၢ်ဝဲၢ် ခဲအံၤ ပကက့ၤအီၣ်ဆိတၢ်ဒီးထံနီၤ ကွၢ်ဘၣ်တကိးလၢက့ၤအီၣ်မ့ၢ်ဝံၤနီၤ, မ့ၢ်ကဲဒီပုၢ်ဝဲၢ်နီၤ ခဲခါဒုးပဒုးအီၣ်တၢ်ဒီးဝံၤလံနီၤ ပန့ၢ်အီၣ်ဒံးဘၣ်အီၣ်လံနီၤ ဃုမိၢ်နီၤ, ဘီကပုာ်လကုာ်နီၤ လီၤအီၣ်ဒံးဝံၤနီၤ ဃုမိၢ်နီၤ ဝံၤလီၤ တံကျးလီၤ ကဲဒီပုၢ်ဝဲၢ် ပကယၤတၢ်သုလီၤနီၤ, တၢ်သုခါဒုး, ပဟးပဒိးဖီၣ်တ့ၢ်လၢဒုးပလီၢ်ကျိၤလီၤဝဲလဲၤလဲၤလီၤ တၢ်တခါဘၣ်ဒီးပှၤတထံၣ်တၢ်ဘၣ်ဒီပုၢ်ဝဲၢ်, ပဆိကမိၣ်န့ၣ် ပတနီၣ်ကွၢ်ထံၣ် လီၤတံကျါဒီး, ဒီပုၢ်ဝဲၢ် အဒိၣ်န့ၣ် အဒိၣ်ခံဒီး, လၢတၢ်ကျးဂီၢ်မးထီၣ်မး, ဘၣ်ထီၣ်လၢပဆိကမိၣ်, လီၤတံကျါလီၤ, လီၤတံကျါ ဒီပုၢ်ဝဲၢ်ဒီး, လၢတဒၢ ဖးဒိၣ်တၢ်အံၤ, လၢဒၢညါန့ၣ် အိၣ်အိၣ်ခုပာ်အိၣ်အိၣ်, ဆိကမိၣ်ဒီး, အိၣ်တခါဒီးအိၣ်ခံဘ့ၣ်ဒီး, ဘၣ်, ဝဲဒီးကအံၣ်ဝဲဒီးတဘျုးဘ့ၣ်, ဆိကမိၣ်ဒီး, မ့ၢ်ယူၤထဲဒံးတကဒု, သုဟဲထီၣ်ရၤလီၤ, စူးလီၤလီၤနီၤ, စူးလီၤနထၢၣ်, တၢ်သွံၣ်လဲၤလဲၤ လၢဒီး ဒီးထံစဲးဧါ, ဒီးသုဧါ, စူးလီၤဒီး, သ့ၣ်ညါ, တၢ်အဲၣ်ဧၢ တၢ်အဲၣ်ထီ တၢ်အဲၣ်ကတၢၢ်လိၤလံ, မၤဘၣ်ကလီၤ, ပှၤတကျါအံၣ်တၢ်ဆါတလဲၣ်, တၢ်နီၣ်ဝဲဒ်ဒုး ပှၤကအံၣ်ဝဲနၤ, ဃုပှၤကျီလီၤလီၤဒ်ဒီး ဒီပုၢ်ဒီဝဲၢ်ဧၢ, ဝါ ဃုဝဲတသ့, ဘၣ်မၤဒ်လီၤဃုဘၣ်, အဝါဆံးကလၢကတၢၢ်ပူၤ, မ့ၢ်, အံၤဒီးနကဘၣ်မၤအီၤလီၤဒီပုၢ်ဝဲၢ်, နတမၤအီၤဘၣ်ဒီးနခိးကွၢ်ခိးကွၢ်ဝဲဟးအါထီၣ်ဒိၣ်ဒိၣ်, နီၢ်ကမိၣ်နီၤ, ဒ်အီၤကဘၣ်, သ့ၣ်ညါဘၣ်ကမိၣ်ကွၢ်လီၤဘၣ်ပူၤနီတထံၣ်ဘၣ်, အိၣ်မး, အိၣ်ပြံတနီၤဖးဒိၣ်တနီၤ, အိၣ်ဃု, ဒ်ပြံဒ်ဖးဒိၣ်ဃုနၤ, နထံကျးဒီးခုဘၣ် အလၢဒ်ပြံနီၤ, မ့ၢ်, တံၢ်လၢတံၢ်အီၣ်ဘၣ်တဟီဒီးဝဲ, အီၣ်ဘၣ်ဒီးချီ, ချီဆံးမ့ၢ်, ခုဘၣ်ကျီလီၤဒီးဝဲ, ခုဘၣ်ကျီလၢထူၣ်ဖးဒိၣ်ထံကီးလီၤနီၤ. မ့ၢ်, ခိးဆိထံဖိနီၤဒီးဝဲ, ကဲ ဒီပုၢ်ဒီဝဲၢ်နီၤ တၢ်ဒုးပကျီလီၤဝံၤလံနီၤ, မ့ၢ် တၢ်ဖးဒိၣ်ဒီးပျံၤဘၣ်ဒီးဝဲ, တၢ်ဖိဆံးလၢဒ်အိၣ်က့ၤ, ကမၤန့ၢ်ဆိလၢဖးဒိၣ်ဒီးနီၤ ခိၣ် ကၠီဖးဒိၣ်ဒီးနီၤဒီးဝဲ, ဖးဒိၣ်ကံဆိကမိၣ်ဒုးဒ်အိၣ်နီၤ, ဖးဒိၣ်ကဲဒ်, ဖးဒိၣ်ကဲဒ်, ဖဲအံၤမး ဝဲ, ဖျိးယံၤမးဒီးနီၤ ခုဘၣ်နီၤ, ဒီးဖးဒိၣ်ကံနီၤဒီးဝဲ တၢ်သုဒီး, မ့ၢ်ဘၣ်တီၤဒုးဒ်ကအိၣ်ဝဲ, အိၣ်လၢတၢ်ခံပူၤတၢ်ဒီး, အိၣ်လၢသ့ၣ်ကၠီ, ဘၣ်ကျီယၤန့ၣ်ဒီးခုဘၣ်, မ့ၢ်, မ့ၢ် တၢ်ဒ်န့ၣ်ဒီး ဘၣ်ဖီၣ်ကန့ၣ်လီၤ. ဃၢခုဘၣ်, ဘှါ, မ့ၢ်, ကွၢ်ဘၣ်တကိးဒီပုၢ်ဒီဝဲၢ်, လိၣ်ဘၣ်, မၤဒ်ဒိၣ်ကိး, အိၣ်ယၤ, ဒ်ဖိပြံဒီး, ဒ်ပြံလဲၤလဲၤဒီး, ပြံဒီးနီၤ, ဒီးဒွဲၣ်နီၤ, ဒ်သွါတအိၣ်ဒီးခုဘၣ်, ဝါ, ဒ်သွါအိၣ်တအါဘၣ်, ဒ်သွါလၢ, အံၤလၢအံၤပၤဒီးဝဲ, ထံဆးလီၤနီၤ, ထံကျး, ထံကျးလီၤ, ထံဆးဒီးတၢ်ပလီၢ်, တၢ်ပလီၢ်ခါလိ, နမ့ၢ်ကလၢဖဲ, ကလၢပီၢ်န့ၣ်, တၢ်သုမ့ၢ်ထံဆးဒီးဝဲတဖၣ်လၢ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 ်, ဆါယၤခုဘၣ်, ဆါနၤသ့လၢဆါအဲၣ်ဒိးကဲတၢ်သ့ၣ်နီၣ်လီၤ, မ့ၢ်ယၤ, မ့ၢ်, ကဲတၢ်အဲၣ်တၢ်ကွံ, ထီၣ်ပှၤလဲၤလံဒီးပကျးနီၤ, အိၣ်တစးယဲၢ်ဘၣ်ဒီး, ကယဲၢ်ကလါဒီး မ့ၢ်ပှၤနၢၤနၢၤလီၤ, ပှၤနၢၤနၢၤလဲၣ်နီၤ, OK နီၤ ကမိၢ်ဒီးကမၤဃုဖၠါဃီဃီနီၤ အံၤဒီးဝဲ, ခုဘၣ်ဒီးအဒၢးဖိပြံလၢန့ၣ် ဒ်အိၣ်နီၤဒီး, ဒ်သးဘၣ်တၢ်ဒီး, မ့ၢ်အီၤ, ဒ်ဂီၢ်သွးခုဘၣ်, ဒ်ဖိပြံပာ်ဒ်ဒိၣ်ပာ်, တၢ်ခါအံၤကဒီးန့ၣ်လၢတၢ်ဖီလာ်တၢ်ခံဒီးနီၤ, ကမၤဃုဖၠါဃီဃီ, မၤအဒါဖၠါမၤသ့ၣ်ဘၣ်, ပှၤဟဲဒိးန့ၣ်လၢ, အိၣ်အခုဘၣ်, အိၣ်အခုဘၣ်, ဒ်အိၣ်, ထံကျးဒီးအံၤတၢ်ဒ်ဖးန့ၣ်လီၤ, အံၤတၢ်ဝဲ, နအီၣ်ဘၣ်ဖိတဂီၤအံၤဝဲနၤနီၤ, လၢဒီးယဲဒီးဘၣ်, ဝါ အဒံဒိၣ်ခုဘၣ်, ကရူၢ်ကန့ၣ်ဂ့ၤဒီးပာ်လီၤဒီး, အဒံဖးဒိၣ်ကံဒီး, အဒံဒိၣ်ဖီကယၤပာ်, ခုဘၣ်ဖီလိၣ်ဘၣ်, ဘှါန့ၣ်ဒီးယဲန့ၣ်န့ၣ်, မ့ၢ်ကကန့ၣ်လီၤ, အိၣ်ဒီပုၢ်ဒီဝဲၢ်လီၤတံၢ်ကျးလီၤ, ဘၣ်လံ ဘၣ်လံ, ဒီပုၢ်ဒီဝဲၢ်ဧၢ, အံၤအံၤ အီၣ်ဘၣ်လံ အီၣ်ဘၣ်လံ, အီၣ်ဘၣ်ဒီးလၢဃါအံၤ အီၣ်ဘၣ်ဒီးတသုဒံၣ်ဒီပုၢ်, ဝံၤနီၤ, ဒ်ဖးညါမနီၤ, ဖးဒီး နီၢ်ကဘၣ် ဖးနီၢ်ကီၢ်စးလီၤ, အဒၢးဖိပြံလီၤန့ၣ် ဒ်အကိးဒၢးဒဲးဒီး, ပှဲၤဒၣ်ဝဲခုဘၣ်, အကဲန့ၣ်အံၣ်နၤလၢလီၤ, လိယၤ, ကိးယ့ၤ, တၢ်အဲၣ်တၢ်ကွံန့ၣ်, ဒီပုၢ်ဒီဝဲၢ်ကွၢ်အံၤနီၤ, အံၤ ဒ်နၢၤနၢၤ, အိၣ်ဒီးဒ်သွါနီၤ, တနံၤညါဒ်ဖးန့ၣ် နီၢ်ကပၤဧၢ, ကဲဒိၣ်ဒီး ပန့ၢ်မ့ၢ်အါက့ၢ်ကီးလဲၤသူအီၤဒီးပဒိၣ်ဒီးဒ်ဖးန့ၣ်နီၤ, ဃုမူဝဲန့ၣ်လီၤ တ့ကျး, မ့ၢ်မးဒီးပဒိၣ်ကၠီမးမး မိၢ်ပှၢ်မ့ၢ်အါက့ၢ်, ဒီးနမၤဒ်သိးန့ၣ် အအံၤပှၤပူၤဝဲ, တၢ်န့ၣ်န့ၣ်, မိၢ်ပှၢ်တသံး တၢ်န့ၣ်န့ၣ် အမိၢ်ပှၢ်အါကလၢာ်ဒီး, ဆိကမိၣ်လၢကၠီယိၤကအီၣ်ဒီးယၤလၢကမၤဆံးနမးန့ၣ်ဒံး, ကဲယိၤဖဲအံၤစးနီၤ တၢ်ဟံးဝံၤမး, တၢ်န့ၣ်မး, ကဲပဝဲကမၤလီၤစးဆိမိၢ်ပှၢ်ထံၣ်နကွၢ်ဒ်, ဒ်ဂ့ၤမးနီၤ, ဒ်ဂ့ၤမး ဒ်နုၤနုၤ ဒီပုၢ်ဒီဝဲၢ်တနံၤညါဒ်, လီၤတံၢ်ကျး, မ့ၢ်, အဘၣ်လံ ဒီပုၢ်ဝဲၢ်, ခီလၢနီၢ်ကပၤမၤလီၤစးမိၢ်ပှၢ်မ့ၢ်ဒီးကွၢ်ဘၣ်တကိးဒီးထံၣ်ဒီးနီၤ, ကဲဒီပုၢ်ဒီဝဲၢ်နီၤ ပမၤလီၤစးမိၢ်ပှၢ်ဝံၤလံနီၤ ပညါဒ်, မိၢ်ပှၢ်ဒ်အိၣ်တအိၣ်ဒံးနီၤ ဒီပုၢ်ဝဲၢ်နီၤ, ဒ်ဒိၣ်အါကဲနီၤ, ဒ်ဒိၣ်နုၤနုၤယလီၤဒီပုၢ်ဝဲၢ်, လီၤတံၢ်ကျးနီၤ ဒီပုၢ်ဝဲၢ်, လီၤတံၢ်ကျး ဒ်ဒိၣ်ဒ်ဆံး, မ့ၢ်, အိၣ်ဖးအါညါနီၤ ကလီၤတံၢ်ကျး, မ့ၢ်, လီၤတံၢ်ကျးလီၤယၤ, လီၤတံၢ်ကျးလီၤ, ဃုဘၣ်, လီၤဃုဘၣ်တကိးဒီးလၢကျဲနီၤ ဒီပုၢ်ဝဲၢ်, မ့ၢ်, ပမ့ၢ်န့ၢ်ဝဲကမၤဒီးနီၤ, မ့ၢ်, ကဲဒီပုၢ်ဝဲၢ်ထံၣ်ဒီးဖိဆံးဒဲးဒီးလံနီၤ, မ့ၢ်, တၢ်ဒဲးဒီးမိၢ်ပှၢ်ဘၣ်နီၤ, ယထံၣ်ဘၣ်နီၤ, မ့ၢ်, လၢဒဲးတဒုး, လၢအံၤ ပတဲဒၣ်, အဒဲးဒုးဆံးလီၤနီၤ ဒီပုၢ်ဝဲၢ်, အမိၢ်ပှၢ်အိၣ်ဒီးအါယံၤဘၣ်ဘၣ်ဒီး, မိၢ်ပှၢ်အါယၤဃုဘၣ်, အံၤယၤဃုဘၣ်, ဒီပုၢ်ဒီဝဲၢ်, အံၤတၢ်ဆါမးလဲၣ်, ကွၢ်ကွၢ်မး ဒ်ဝဲအိၣ်ဘၣ်ကွၢ်ဘၣ်, ကွၢ်ကွၢ်ထံၣ်ဒီပုၢ်ဝဲၢ်, အဒဲးဆံးဆံးလီၤနီၤ ဒီပုၢ်ဝဲၢ်, ကွၢ်ဘၣ်တကိးဒ်ဝဲ, ဝါ, ကဲဃုဘၣ်, လီၤတံၢ်, ဒီပုၢ်ဒီဝဲၢ်ဧၢ, အဂီၢ်ဆံး, အဆံးသ့ၣ်ဒုးမ့မ့ၢ်တၢ်မံၤမံၤဒုးမူယုၢ်အံၤနီၤ, ပလီၤတံၢ်ကျး, ဒ်သွါပျံၤ, ဒ်သွါပျံၤဒီပုၢ်ဒီဝဲၢ်, မ့ၢ်မၤလီၤဟီၣ်ဃုဘၣ်, ကဲဒီပုၢ်ဒီဝဲၢ် ပကမၤလီၤကိၣ်တမူၣ်လီၤနီၤ, အဝဲနီၢ်ဃုမိၢ်နီၤ, မ့ၢ်, ပှၤ အံၤပှၤရးလ့, အအံၤဝဲသ့နီၤ, ပှၤဂ့ၤတဲာ်နီၤ, မ့မ့ၢ်ဘၣ်ဖးဒိၣ်ဒုးဒ်တပူၤနီၤ, ဒ်တပူၤတၢ်တဒၢ, ပှၤဖးဒိၣ်လဲၤလဲၤဒီပုၢ်, ဒ်ဂီၢ်သွါလဲၤလဲၤဒီပုၢ်ဒီဝဲၢ်ဧၢ, လီၤတံၢ်ကျးတနံၤညါအီၣ်ဘၣ်လဲၣ်, အဘၣ်တၢ်သုဒံၣ်အီၣ်ဘၣ်လၢဃါဒီပုၢ်ဝဲၢ်, ဒ်ဂီၢ်ဒိၣ်လဲၤလဲၤလီၤဒီပုၢ်ဝဲၢ်, တံၢ်ကျး, ကဲပက့ၤလီၤစိာ်ဒီးဟီဒီပုၢ်ဝဲၢ်, မ့ၢ်, ကဲကွၢ်, ဘၣ်စိာ်ဒီး မ့ၢ်အိၣ်ဒံးပမၤဒံးနီၤ, မ့ၢ်, ကဲမၤစိာ်မၤစိာ်နီၤဒီပုၢ်ဝဲၢ်, မ့ၢ်တုၤလၢပကုမး, ယက့ၤကွၢ်ဘၣ်တကိးပတၢ်ဖိတၢ်လံၤ, ပတၢ်သုဒံၣ်နီၤ, က့ၤဘၣ်တကိးနီၤဒီပုၢ်ဝဲၢ်, ကဲဒီပုၢ်ဒီဝဲၢ်နီၤ ခါခါဒီး, ပထံၣ်ဒီးဖဲတဒၢနီၤ ဃုမိၢ်နီၤ, မ့ၢ်, ဝဲဒၣ်ဖီခိၣ်လိၣ်ခံဒၢသၢဒၢဒီပုၢ်ဝဲၢ်, လီၤဒုးခါခါဒီး ပန့ၢ်တၢ်သုဒံၣ်တပူၤဟီလံနီၤ, မ့ၢ်ဒ်နီၤ ဃုမိၢ်နီၤ, တၢ်သုဒံၣ်နၢနၢဒီပုၢ်ဝဲၢ်, ဒ်ဂီၢ်ဒိၣ်မးနီၤ တနံၤညါ, လီၤတံၢ်ကျးလီၤထံဆး, အီၣ်ဘၣ်လံဒီပုၢ်ဝဲၢ် အဘၣ်ဝံၣ်ဒီးကဒီးလံ မ့ၢ်, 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 အဒံၣ်အိၣ်ကဘၣ် အဃၢယၤ, အဃၢယၤ, အဃၢတသံ, အဃၢနဃၢဒံး, ကွၢ်ကွၢ်မးဒံးဝဲ, ခွဲးဒံး, ဒံဖိပြံအိၣ် ဒံဒိၣ်, ဒံဒိၣ်အိၣ်ကဲနီၤ, ဒံဒိၣ်အိၣ်တနီၤမး, ဒံအိၣ်တိၢ်ခံတိၢ်ဒီပုၢ်ဝဲၢ်, ဒံဖိပြံ, ဒံဖိပြံ, မ့ၢ်, ဒိၣ်တအါ, လီၤတံၢ်ကျးလီၤ, တံၢ်ကျးလီၤ, ကရူၢ်လီၤလီၤနီၤ, ကရူၢ်, ဟဲကၠီထံကဲလၢဘၣ်ဒီးလၢစးလဲးဖျၢၣ်ဒီး, ဘၣ်လီၤ, အသွဲၣ်, ပာ်အီထံဖျၢၣ်န့ၣ်ကါ, နီၢ်ဆီဆါကျိး, ပှၤလၢဒံဖိပြံနီၤ, မ့ၢ်ဒံဖိပြံနီၤ တၢ်ဒၢဒီပုၢ်ဝဲၢ်, တံၢ်ကျး, လဲၤဘၣ်မၤဘၣ်တကိးလၢဖုခံနီၤဒီပုၢ်ဝဲၢ်, မ့ၢ်, ကရံၣ်ဖိနီၤ အလွံၢ်ဒီးညါ, မ့ၢ်, ဒံဖးဒိၣ်ဒီးဒုး, တၢ်ဘၣ်တကိးဒီပုၢ်ဝဲၢ်, အဃၢယၤကဘၣ်, အဆးဝဲဒီးဝါလါနီၤ တၢ်ဒၢးဃၢ, လီၤလၢမိၢ်ပှၢ်အါယၤဘၣ်, မၤကိၢ်မူတဲာ်, တၢ်ဘၣ်တကိးဒီပုၢ်ဝဲၢ်, အံၤနၤနၤဝဲနၤက့ၤဖး, နၤက့ၤဝဲနၤလူၤနီၢ်ဂၤဝဲလဲၣ်, ဝဲပနၤက့ၤ လၢဒိၣ်ဒၣ်အံၤ, တၢ်အိၣ်ဒီးဒိၣ်ဒၣ်ဆံးနီၤတၢ်မ့ၢ်, ဒီပုၢ်ဝဲၢ်ဝါတလါ, ဒိၣ်နီၢ်ဆံးနီၤ, ဒိၣ်နီၢ်ဆံးနီၤ, ဒီဒူၣ်ဒီပုၢ်ဝဲၢ်တၢ်သုဒၢးဒၢးဒ်လဲၣ်လဲၣ်, တနံၤညါအီၣ်ဘၣ်တၢ်သုဒ်လီၤတံၢ်, လီၤတံၢ်ကျါနီၤ ဃုဘၣ်နီၤ မ့ၢ် အိ ဒီပုၢ်ဒီဝဲၢ်ဧၢ ဒ်နၢၤနၢၤနီၤ ဒ်ဂီၢ်ပြံအါနီၤ ဒ်ဂီၢ်ဒိၣ်အိၣ်ဒီးဝဲ ပြံအါတစဲးဖိနီၤ ဃုဘၣ်နီၤ လၢဒဲမး ဒ်အံၤတၢ်ဒီးထံၣ်ဘၣ် ဒ်လဲၣ်လဲၣ်ဒ်ကဲဂီၤက့ၤလံမ့ၢ်လၢခါ မ့ၢ် ကံကံကံ ကမ့ၢ်ကံ အံၤကွၢ်ဆါ လၢလီၤ က့ၤလီၤလၢတၢ်ခီၣ်ထံးဧါ က့ၤလီၤလၢတၢ်ခီၣ်ထံး ကဲထီၣ်ဂီၤက့ၤတနီၤမ့ၢ် ကဲထီၣ်ဂီၤက့ၤနီၢ်ကီၢ်တၢ်လံဒီးဟါလံဒီး မ့ၢ် အဂီၤက့ၤဟးတဲ ဟးဒၢအိၣ်ဒံးဒၢဒၢဒံးဧါ အိၣ်ခံဒီး ပှၤအံၣ်ယၤတနီၤပဲလဲၣ် ဘၣ်က့ၤဒ်လီၤ ဘၣ်က့ၤလၢပှဲၤနီၤ ဘၣ်က့ၤဘၣ် တၢ်ဒဲးမးဒ်အိၣ်လံ မ့ၢ်ဝဲပဘံယၤ အအံၣ်နၤအါလံ ယဃဲဒိၣ် လီၤတဲဝဲဒၣ်ဘျီ ကရၢလီၤဝဲဘၣ်ဘၣ်လဲၣ်နီၤ ဘၣ် ဘၣ် တဘၣ်ဘၣ် တၢ်ခိၣ်ဆါယၤ တၢ်ဃံအံၣ်တၢ်ဆါမး ဒီပုၢ်ဒီဝဲၢ်ဧၢ တၢ်အဲၣ်တၢ်ကွံသ့ၣ်အံၣ်တၢ်ဆါလံဖဲညါ အံၣ်တၢ်ဆါဒီး တၢ်ဃံတၢ်ယၤတဘၣ် ပဒ်ဖိပြံ ဖိပြံဒၣ်ဝဲနီၤ ဖိပြံဒၣ်ဝဲ တၢ်ဒ်ပမ့ၢ်ဟဲက့ၤထီၣ်ကျဲ တၢ်လီၢ်ဒုးအအံၤပှၤဘ့ၣ်ခံဘ့ၣ်တဟီနီၤ ဘၣ်ကျဲ ဘၣ်ကျဲနီၤ တၢ်ဒဲးကစၢ်လီၤတဲာ် က့ၤကျီဘျီလီၤတဲာ် ကွၢ်ဘၣ် အိၣ်ဘၣ် အိၣ်ဒ်ဖးဒိၣ်လဲၣ်လဲၣ် လီၤတံၢ်ကျးနီၤ မ့ၢ်ဒ်ကျးဘၣ်တၢ်ဒဲး မ့ၢ်ဧါ ကွၢ်ဒ် ကွၢ်ဒ် လဲၣ်နအီၣ်ဒ် နအီၣ်ဒ် ဒီးဝဲ ဃုပၢ်ဒဲး ဒ်ဖးဒိၣ်အံၤပှၤ ကိာ်ဘိကိၣ်ဝဲညါဒီး ကိၣ်အူဖံတဲနီၤ ကိာ်ဘိန့ၣ် ကွၢ်ဒ်လဲၣ်လဲၣ်တၢ်ဒဲး ဒိၣ်နီၢ်ဆံးနီၤ ဒ်ဒိၣ်ဒ်ပြံ ယါပာ်လီၤဝဲ အိၣ်စဲးဖိယဲ တၢ်ဘၣ်ဒဲးဆံးအိၣ်ဝဲတၢ်န့ၣ် အိၣ်မ့ၢ်န့ၣ်ဖးသ့လံ အိၣ် ဘၣ်ကရူၢ်လီၤတဂ့ၤဒီး အိၣ်န့ၣ်ဒီးဒူၣ်န့ၣ် အလၢဒ်ပြံနီၤ ကကွၢ်ဘၣ်တကိးလၢတၢ်ခီၣ်ထံးနီၤဒီးဖဲ မ့ၢ် အံၤဝဲဆါမး ဆါမး ကဲ ဒီပုၢ်ဒီဝဲၢ်နီၤ ခါခါဒုးမၤတၢ်သုဒံဝံၤလံနီၤ တၢ်သုဒံဒ်တနံၤညါဒ်နၤနၤလီၤဒီးဝဲ တၢ်သုဒံဒီးဝဲ ထီၣ်နၤခိၣ်ဒီးကညါနီၤ မ့ၢ်အကတၢၢ်တၢ်ခီၣ်ညါ မ့ၢ်အကတၢၢ်တၢ်ခီၣ်ညါလီၤ တၢ်သုဒံဒီး အကတၢၢ်နီၤ မိၢ်ပှၢ်တအါလၢဘၣ်ဘၣ်န့ၣ် တၢ်မ့ၢ်တၢ်လၢပလဲၤဃုအီၣ်ဒီးနီၢ်ပၢ်ဒီးကၠီယိၤနံၤန့ၣ် န့ၢ်အါယဲ န့ၢ်အါယဲနီၤ မ့ၢ် ပှၤတနံၤညါတၢ်သုအံၤဘူးကသံတၢ်ဒီးဝဲ မၤလၢ်ရံ ကိာ်ဘိကိၣ်ဒီးဘိ နတၢ်သုဒံဒီးပူညါနီၤ ဒ်နၤနၤ တဲဝါဆှံလီၤနီၤဒီးဝဲနီၤ လံ ပတၢ်ဖိဃူဖိဃာ်နီၤ ဝါဝဲတကိးလၢပလၢဃါဒီးဝဲ အါဘၣ်ဘၣ်န့ၣ်ဘၣ်ဒီးဝဲတနံၤညါ မ့ၢ်ဘၣ်တအီၣ်ဖိနီၤဒီးဝဲ လဲၤဃူလၢဃါ ညၣ်ဖိကဒီဖိ မ့ၢ် လဲၤဃူလၢဃါဒီးန့ၣ် ကဲဖိယဲနီၤ ဃိမ့ၢ် လီၤတံၢ်ကျး ဘိဘိဒိၣ်မးဒီးဝဲ ကွၢ်ယဲ လၢဃါလၢဃါ လီၤ တံၢ်ကျး ဒီးဝဲတၢ်ဒိးနီၤ ဖးခဲဒိးဒီးဝဲ ဘျီဒီးပတတဲအါလၢၤဘၣ်ဒီး ပကသ့ဝါဆှံဆိနီၤနီၤ ပကပဲဆိအံၣ်ခူအံၣ်ခါအီၤနီၤ ပပဲအံၣ်ခူအံၣ်ခါဘျီဒီး ပကသ့ဃၢၤ ပတၢ်သုလီၤဒီး ပသ့ဘၣ်တကိးဃီနီၤ ကဲဒီပုၢ်ဒီဝဲၢ်ဒီး ခါခါဒီးသ့ဝါဆှံတၢ်သုဒံဒီး တၢ်ဖိဃူဖိဃာ်ဝဲလံဒီပုၢ်ဝဲၢ်နီၤ လၢဃါဒီး ဖးအါညါကဲနီၤဒီပုၢ်ဝဲၢ်နီၤ လီၤတံၢ်ကျးကဲလီၤနီၤ ဃိမ့ၢ်နီၤ လၢဃါလၢလီၤဒီးကဒီညၣ်ဖိပြံနီၤ ဒီးညၣ်ဂုၢ်ခံဘိ မ့ၢ်လၢတၢ်သုဒံဒီပုၢ်ဝဲၢ် လၢယဲ တၢ်သုဒံခံကျိး ပကဃါအီၣ်တကျိးဘျီဒီး အကဲပကချီဃူအီၣ်တကျိးနီၤ ကဲပတတဲအါလၢၤဘၣ်ဒီပုၢ်ဝဲၢ် ပကတဲထီၣ်ပလၢဃူလၢဃါဟီနီၤ ဃိမ့ၢ် ပကဒိအီၤလီၤနီၤ ဘၣ်ဝဲထီၣ်ဆိလၢဃါ ဝဲယၤကဘၣ် ဝဲထီၣ်ဆိလၢဃါဝံၤမးဘၣ်ဖၢလီၤညၣ်နီၤ မ့ၢ်ညၣ်ဂုၢ်ခံဘိန့ၣ် ပကဃူအီၣ်ကန့ၣ်နီၤ မ့ၢ် အဂီၢ်ပြံကျးန့ၣ်သ့ဘၣ်ဃူအီၣ်ဒီး အိၣ်ဒီးအဂီၢ်ပြံလိယဲ အဂီၢ်ပြံလိဝဲလဲၣ်နီၤ အဂီၢ်ပြံဒီးမ့ၢ်ဘၣ်ဒီး အီၣ်ညၣ်ဂုၢ်ဘၣ်ဒီး ဟးဘျၢအီၣ်ကဲတဂ့ၤသ့ နီၢ်မ့ၢ်ဝဲဒီးပဖၢလီၤဃုခဲလၢာ် န့ၣ် တကဲအဃိမး ဒီးပိာ်မုၣ်န့ၣ် ထီၣ်ပ့ပနါထီၣ်ဖးန့ၣ်လီၤ အနီၢ်ဝံၤဘၣ်န့ၣ်မး ညၣ်ဆၢ လၢဃိလၢဃါဒ်န့ၣ် တကဲဖိယဲၢ်ဒီပုၢ်ဝဲၢ်နီၤ တနံၤညါ ခဲလၢာ်ခဲဆ့ဒီး ဖးညါက့ၤ နီၢ်ဃုမးနီၤ လီၤတံၢ်ကျါကဲလဲၣ်နီၤ. တံၢ်ကျါ. ဝဲသံအထံယၤသုမး. န့ၣ်. ဝံမးဘီဒီးပကဖၢလီၤတၢ်န့ၣ်မူနတၢ်ယၤ. န့ၣ်. ဆိထံဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ ခဲခါဒီးပလၢဃိလၢဃါဒီးထံသ့အီၤလံနီၤ ဃုမနီၤ. န့ၣ်. အတံၢ်ကျါယၤဃုမ. တံၢ်ကျါ. ဖၢလီၤဒီးသိတကဲးနီၤ ဒီပုၢ်ဝဲၢ်နီၤ. မ့ၢ်လဲၣ်လဲၣ်ပကျဲ. ဘၣ်နီၤ ဃုမနီၤ. ဘၣ်ဘၣ်. ကဲတၢ်သူထံလီၤမး ဒီပုၢ်ဝဲၢ်နီၤ တမ့ၢ်ပခွဲးဃ့အီၤဘၣ်နီၤ. န့ၣ်. ပကဖၢလီၤဃုာ်ဒီး ဆွဲဒီးကညးလီၤနီၤ. န့ၣ်. ဝံၤနီၤ ဃုမနီၤ. ဝံၤဝံၤလီၤ ဒီပုၢ်ဝဲၢ်. တၢ်နမူလီၤနီၤ ဃုမနီၤ. န့ၣ်. အိၣ်ပသၢဂီၤပသၢဝါနီၤ ဘၣ်. ကဲ ပသၢဂီၤပသၢဝါဒီး ဝံၤတပှၢ်လံနီၤ မနီၤ. ပနီၢ်ဆံးခါမး ပပှဲၤတန့ၢ်ဘၣ်. ခါန့ၣ် ပအီၣ်ဘၣ်ပူၤပူၤ. အီၣ်ပစၢဃိကနီၤ. မ့ၢ်လံဝံၤလံမး, အီၣ်ကန့ၣ် နီၢ်ဆံးခါအီၣ်ဝံၤမးနီၤ, အီၣ်မနီၤဒိၣ်မးနီၤ. ဘၣ်ခမး, ဘၣ်ခမး, တၢ်နမူနီၤ, အဝဲဒၣ်ဒီး လၢဃါပိာ်လီၤလံ, ပအ့ၣ်လီၤဃးဃ့လံခမး, နီၤ, မ့ၢ်ယၤခမး, ဃးဃ့လံ. ခီလၢအံသၣ်ဖီဆၢလီၤနီၤ ခမးနီၤ, မ့ၢ်, ဖၢလီၤညါခဲကီးပြိလီၤနီၤ, မ့ၢ်, အံသၣ်ဘိမးဘၣ်လဲၤတ့ၢ်န့ၣ်ယၤ. ဘၣ်လံခမး, ဘၣ်လံ. ဝဲလီၤဖုဒီးလံနၤအဲၣ်, ဖိလဲၤလဲၤဂၤဒုး, မးဒီးကယီၤ, ကယီၤ, ဝဲတမး, ယလီၤန့ၣ်, ယပၢ်လၢကယီၤဒီးကွၢ်လၢပ့ၢ်သိး, ယကဲလံ ခုခုမိၢ် ယကဲလံ. ဝဲန့ၣ်မး ယမုၢ်အဖိခွံတတဲနီၤ နီၢ်ခုမိၢ်ယါဝဲန့ၣ်, ညၣ်ဖိလီၤလံ, ညၣ်ဖိကဒီဖိဆွဲဖိဃံ, ဝံၤဝံၤနီၤ ခမးနီၤ, အိၣ်ခ့လီၤဒီး ဝဲဝံၤကတီၤလီၤ, အီကဒီး တၢ်ဖိတၢ်ဃၢ်ဒီးဟီနီၤ, လၢဃၢ်ဒ်န့ၣ်နၢလီၤဒီး ဝဲတနံၤညါ, ပမ့ၢ်လၢအဘၢၣ်ဘၢၣ်န့ၣ်ဘၣ်နာ်က့သ့ဝံၤဝံၤလီၤနီၤ ခမးနီၤ, ပကဘိတထံတကဲးနီၤ ခမး, ဘၣ်ဘိ ဘိဘၣ်ဒီးညါကျးလီၤဘျဲၣ်မးနီၤ. ဘၣ်နီၤ, ဘၣ်, ကဘၣ်, က့ဘီယၤ, ဆွဲကဒီး, ဒီးညၣ်ဖိဒီးလၢဃါနီၤ, ဝံၤဝံၤလီၤဒီးဝဲ, ညီဝံၤဝံၤနီၤ ခမးနီၤ, တၢ်အီၣ်ဝံၤလၢတၢ်အီၣ်ညီလီၤနီၤ, ပကမၤလီၤမုၢ်သးတိၢ်နီၤ ပသးပ့ၤနီၣ်မၤလီၤမုၢ်ကီး, အဝံၤဒံးနီၤ, ဝံၤကဘၣ်. အိၣ်ခ့လီၤနီၤ ခမးနီၤ သ့ၣ်ဆးလီၤမ့ၢ်ဧါ, ကဃးလီၤပတဲသုဒ်လီၤယၤ ခမး, ဘၣ်ဃးလီၤအီၣ်ဖဲလီၤ ဘၣ်ဃးလီၤထံကဲပူၤ ခမး, ထံကဲလၢ်လၢ်ဖျၢၣ်န့ၣ်, ဘၣ်မၤတၢ်ဖျၢၣ်န့ၣ်နီၤ, ဒီပုၢ်ဝဲၢ်, ပဆှၢဃံကဒီးဒီး ဘီလီၤလံနီၤ, ခွဲးအီၤနီတစဲးဖိနီၤ ခမးနီၤ, ဝဲဒၣ်, ဒီးပကဃးလီၤလၢပတဲသုဒ်ဟီ, တၢ်ဘၢခိၣ်စဲးယၤ, တၢ်ဘၢယၤ, မံချ့ဝဲစဲး, နီၤ, ပဒိၣ်ကၠီ ဒီပုၢ်ဝဲၢ် ပဒိၣ်ကၠီတိၢ်လၢအတၢ်တီၤညါ, ခမး, အပှၢ်လံ, အပှၢ်လဲၤထီၣ်လံ, ပှၤကျါဒိးထီၣ်ချ့ ပှၢ်ချ့လီၤ တဲဒ်သိး, တဲဒ်သိးဝဲဒၣ်, နီၢ်ထးနီၤ, ပကစီလီၤဆိလီၤနီၤ ခမးနီၤ, တ့ဃုပကနၤလံထံက့, ပကစီလီၤဆိလၢအကဲ, တၢ်ဒိးတၢ်လၣ်, ဆီလီၤဖဲလီၤ, ဆီလီၤဒိၣ်ဒိၣ်ဆံးဆံးကဲလီၤကါန့ၣ်, ဘၣ်ဆီယၤ ခမး, ဒီးဘၣ်စီဂၤတဂ့ၤ, ကဲ ဒီပုၢ်ဒီဝဲၢ် ကဆီလီၤဆိပဒိၣ်ကၠီန့ၣ်နီၤ, ဘၣ်ဒီးကဆီလီၤတၢ်ကဘၣ်တကၠိဖိနီၤ, ကဲ ဒီပုၢ်ဒီဝဲၢ်နီၤ ခဲခါအံၤဒီး ပတၢ်သူထံဒီးကလၤဟီဘၣ်ကီးလံနီၤ, ဝဲဒီးဝံၤဝံၤလီၤယၤ ခမး, လၢဃိလၢဃါဒီးမံထီၣ်လံ မ့ၢ်လၢဃါဒီးအမံဆိဒီပုၢ်ဝဲၢ်, ဝံၤဝံၤလီၤနီၤ, ကဒီးလၢဃါဆွဲညၣ်ဖိ ဒီပုၢ်ဒီဝဲၢ်, တ့ကျါနီၤ, ဝံၤဝံၤလီၤယၤ ခမး, နမူနဆၢဝံၤဝံၤဘဲဘဲ ဒီပုၢ်ဝဲၢ်, ဝံၤဝံၤဘဲဘဲ ဒီပုၢ်ဝဲၢ်, ဝံၤကဒီးလံနီၤ တၢ်မ့ၢ်မ့ၢ်ခုတကဲးနီၤ sorry နီၤ, ခုဝဲဒီးနီၤ ဖီတၢ်လၢလၢဆါဒ်နီၤ, ဝံၤဝံၤလီၤနီၤ ဒီပုၢ်ဝဲၢ်, ဝံၤဝံၤဆၢဆၢနီၤ, လီၤတံၢ်ကျးနီၤ. တံၢ်ကျး ဘဲကိးမီၢ်. မံလၢနီၤ. မံလၢဃုဘၣ်. မံလၢပကကၠီလီၤလီၤနီၤ ဒီပုၢ်ဝဲၢ်. အဲၣ်ဒိးအီ လီၤ ချီထီၣ်ပတဲသုဒံၣ်ဟီနီၤ. ဟဲဒီးမုၢ်ကဘၣ်ဒီးလီၤနီၤ. ချီတဲသုဒံၣ်ဒီးတၢ်ဒိးတၢ်တၢ်လဲၣ်နီၤ ဃုမီနီၤ. ဝံၣ်ဝံၣ်လီၤယၤ. ဝံၣ်ဝံၣ်. ကၠီလီၤပှ့ၤဟီ ပတဲအါလၢၤဘၣ်နီၤ ဃုမီနီၤ. ယကိၢ်နၤ ဃုမီ, ကိၢ်တၢ်ဒုး ကဒါအီထံချီ. မ့ၢ်ဘၣ်ပဝဲကိးအီထံချီနီၤ တဲကဒီး နၤနပှၢ်န့ၣ် ကၠီလံ ဒီပုၢ်ဝဲၢ်. လၢဃုမီ, နဘျၢခီလီၤထံမီ. ညၣ်ကဒီကသူၣ်လၢဃၣ်ဒီပုၢ်ဝဲၢ်. ဘျၢခီလီၤထံနီၤ ဃုမီ. ယဲဒၣ်ကဘျၢခီလီၤလီၤ ဘျၢကဃၣ်လီၤ ပတဲသုဟီနီၤ. န့ၣ်တကျိးတၢ်ဒုး, တၢ်ပကိးပဃၣ်န့ၣ်. န့ၣ်တကျိးမုၢ်မုၢ်. နီၢ်မိၢ်, ဝံၣ်ယၤနီၢ်မိၢ်, ဝံၣ်လီၤတ့ကျးမိၢ်. မိၢ်, နဆိကမိၣ်နဒိၣ်တၢ်ဂ့ၤဧါမိၢ်. သ့ၣ်ညါလီၤသးတီတီဝဲဒၣ်, မ့ၢ်ယၤဒီးမိၢ်, သ့ၣ်ညါလီၤသးစ့စ့, ဟါမိၢ်, ကျိဖျဲး, ကျိဖျဲးထီမ့ၢ်နီၤ, ဟါမိၢ်, သ့ၣ်ညါလီၤသးစ့စ့လၢမိၢ်, လၢနီၢ်ဆံးခါမိၢ်, ဒိၣ်တၢ်ဂ့ၤ. န့ၣ်တကျိးမုၢ်မုၢ်. ဒီပုၢ်ဝဲၢ်, န့ၣ်တကျိးမုၢ်နီၤနီၤ, ပကဒိးပတဲသုဒံၣ်ဟီနီၤ ဃုမီနီၤ, ဘျီပဃးဒီးပတဲသုဒံၣ်ကဲ, ဘျီပချီဒီးတၢ်ဒိးယၤန့ၣ်နီၤ ဃုမီ, မုၢ်ဂ့ၤလဲၤအူပၠးန့ၣ်ဘၣ်လီၤကါ. ဘၣ်ဃုဘၣ်. ကဲ ဒီပုၢ်ဝဲၢ်နီၤ ခါခါဒီး ပဘျၢခီလီၤပတၢ်သွံၣ်လံနီၤ, ပကဒိးဃီက့ၤလၢပတဲသုဒံၣ်ဟီနီၤ, တဲသုဒံၣ်ဒီးတၢ်တၢ်မံလဲၣ်နီၤ, မံ, သၢမံးနံးမွဲနီၤ, မွဲ, ဘျီဒီးကဲတဲသုဒံၣ်မ့ၢ်မံလီၤဒီး ပကချီဒီးပတၢ်ဒိးနီၤ ဃုမီနီၤ, ပကလဲၤအီၤဒီးမုၢ်ဂ့ၤသၣ်ယၤန့ၣ်လီၤယၤ ဃုမီ, ဝဲဒီးအိၣ်ဃူဝံၤဝံၤလီၤနီၤမိၢ်, ဝံၤကတၢၢ်လီၤ မၤလၢဝံၤကတၢၢ်လီၤ, နအီၣ်ဘၣ်တဲသုဒံၣ်ကျိၤကျိၤဘၣ်န့ၣ်ဒၣ် မၤဝဲနၤလၢဝံၤကတၢၢ်လီၤနီၤ ဃုမီနီၤ, တဲသုဒံၣ်လီၤလံ, တဲသုဒံၣ်နၢၤနၢၤ ဒီပုၢ်ဝဲၢ်တနံၤညါ, တနံၤညါဒီးလွံၢ်ပူၤဒီးစံၣ်ဘၣ်, စံၣ်ဘၣ်, အီၣ်ဘၣ်တဲသုဒံၣ်ကးကးတနံၤညါ, သးခုမးနီၤ ဃုမီနီၤ, နကဃုအီၣ်က့ၤနၤလဲၣ် ဃုမီ, အကစၢ်ဒိၣ်တၢ်ဖးဂ့ၤဃီဒီးဆိကမိၣ်, ဂ့ၤလၢာ်ဒီး, ကၠီဂ့ၤလၢာ်. ဒိၣ်တၢ်ဖိခွါဂ့ၤဒီး ဃုတဲသုသ့လီၤနီၤ, သ့, သ့ကျး, လိၣ်မၤတၢ်နမူနီတမံၤဘၣ်, တဲသု, လိၣ်ဘၣ်ဘၣ်, မၤလီၤန့ၣ်နၤ ဘၣ်ယၤတဲနကၠီဒိၣ်ဒံးဘိ, ဖၢလီၤလံနီၤ, ဖၢယၤ. ဘၣ်နီၤ. ဘၣ်ကဘၣ်, တၢ်သုဒံၣ်ချီထံနီၤ, တၢ်သုဒံၣ်နၢၤနၢၤတနံၤညါ, ဝံတပှၢ်ဝဲ, အကလီၤလၢပတၢ်အီၣ်ပူၤနီၤ, လီၤဝဲလဲၣ် ကမူ, မ့ၢ်, ပကဃးလီၤပတဲသုလီၤနီၤ, မ့ၢ်, ဝံၤဒီးပအီၣ်ဘၣ်တကိးမံၤဟီ ဒီပုၢ်ဝဲၢ်, တၢ်တၢ်ဖိဒုနီၤ, မ့ၢ်, ဒီပုၢ်ဝဲၢ်ပဒိၣ်ကၠီဒီးနၢၤနၢၤလီၤ မၤန့ၢ်နီၢ်ခုမိၢ်လၢနၢၤနၢၤလီၤနီၤ, ခုမိၢ်ဒီးအီၣ်ပဒိၣ်ကၠီဝံၣ်မး, မၤလီၤန့ၣ်ဒီးတၢ်နမူကဲးနီၤ ခုမိၢ်နီၤ, နံၤညါ, နီၤအံၤ, ကသၢဂီၤ တနံၤညါနီၢ်ခုမိၢ်ဃးကွံာ်မိၢ်ပှၢ်အါမး, ညါမိၢ်ပှၢ်တၢ်ကစၢ်နီၤ ခုမိၢ်နီၤ, အိၣ်ခီၣ်ဒံးခုမိၢ်ကလီၤ, တသံဒီးအံသးခိၣ်, အံသးခိၣ်ကဆံဒိၣ်ကဲနီၤ, ဝံၤလီၤတ့ၢ်လီၤဒီပုၢ်ဝဲၢ် မၤလီၤပသၢဂီၤပသၢဝါလံ ပကဃးလီၤဖဲထံဆဲးပူၤလီၤနီၤ, တၢ်လီၢ်ခါဃၢၤတလဲၢ်ဘၣ်မးနီၤ ခုမိၢ်နီၤ, လိညါယဲနီၤ, လိညါ က့ၤန့ၣ်လၢမ့ၢ်ကျိယဲနီၤ, ဘျီလၢအတၢ်သံဒံးဃာ်, ပှၤနီၣ်ဘၣ်နီတဘျီဒံးဘၣ်နီၤ, ကမၤအုၣ်နၤလၢဝံကတၢၢ်လီၤနီၤမိၢ်နီၤ, ယမိၢ်ဒီး ပီလီၤခံဒီးအဒဲဒီးလဲၤတပှၢ်, တၢ်မံၤကစၢ်, မ့ၢ်နီၢ်ခုမိၢ်ဒီးမံၤပှၢ်ဒီးဒီပုၢ်ဝဲၢ်, ကဲပကဖၢလီၤတၢ်ဖီၣ်ဆၢလီၤနီၤ ခုမိၢ်, မၤဒ်နီၤ, အံသၣ်, အံသၣ်တစဲးဒီးညၣ်အုၣ်တစဲး, ညၣ်အုၣ်အီၤ ညၣ်အုၣ်အိၣ်ကဲ, ညၣ်အုၣ်အိၣ်ကဲဒီးနီၤ, စဲးဖိကဲ, စဲးဖိကဲ, စဲးဖိလဲၣ်, ဖၢလီၤအံသၣ်အါဒံး, ဘၣ်လံနီၤ, ဘၣ် ဝံၣ်မးယမိၢ် နမ့ၢ်အီၣ်ဘၣ်နကကွဲး မၤဒီးမိၢ်ကတၢ်မူစဲး, နကွဲးဟဲကီးနမၢယပၢ်ဃၢယပၢ်ထီၣ်နသ့ဒီးနံၤတကဲဘၣ်ဝဲန့ၣ်, ကနီၤနီၤကရဲရဲလၢယၤကၠီၤစူးကွဲးဒံး, နီၢ်ခုမိၢ်နီၤ, ယပၢ်ယဘၣ်စံၣ်မးတဲသုဒံးနီတဘျီလဲၣ်, အံၤဒီပုၢ်ဝဲၢ်ပကမၤဒီးသိစဲးပံနီၤ ခုမိၢ်နီၤ, မၤလီၤတဲသုဒံးလီၤ, မၤယၤ, ထံဆါလီၤမ့ၢ်ယၤ, မၤလီၤတၢ်နမူနသးဝံၤလၢာ်လံ ဒီပုၢ်ဝဲၢ်နီၤ ကမၤလီၤတဲသုဒံးလီၤ, နနၢ်ဝဲဒၣ်, တၢ်နံၤညါဒ်နီၢ်ခုမိၢ်နီၤ, ဒိၣ်က့ဆံးက့တၢ်နံၤညါဒ်ဒီပုၢ်ဝဲၢ်လီၤတ့ကျးလီၤ, အီၣ်ဘၣ်တဲသုဒံးတနံၤညါဖးန့ၣ်လီၤ, တၢ်မ့ၢ်တကိးဘိကိးအူဘျါဘၣ်. တၢ်သ့ၣ်ဒံၣ်ဃာ်ဒီး ဝံၤဝံၤလီၤဝဲ ကဒိးဒီး ဝံၤဝံၤလီၤ ကမိၢ်နမူနဆါ ပၢ်တညါအုၣ်ဒံးဧါ နမူဒီးနီၤ ဒီပုၢ်ဝဲၢ် တၢ်သ့ၣ်ဒံၣ်ဃာ်ဒီး လီၤတံၢ်ကျး ကဲဖဲလဲၣ်ပကယၤပယီၤဝဲတမီၤနီၤ ဒီပုၢ်ဝဲၢ်နီၤ တမီၤဒ်လၢတမီၤမုာ်နီၤလီၤ. ဝံၤလၢကိၣ် တံၢ်ကျးဒီပုၢ်ဝဲၢ် ဝံၤတံၢ် အီၣ်ဘၣ်ကိး ကဲပကမၤကဲထီၣ်ဆိပမ့ၢ်အိၣ်ဒ်ပတၢ်သ့ၣ်ဒံၣ်မ့ၢ်မ့ၢ်လီၤဒီး ပကချီတၢ်ဒိးဘျီအီၣ်ဘၣ်ကိးဟီနီၤ. ကဲ ဒီပုၢ်ဝဲၢ်နီၤ တခါဒ်ပတၢ်သ့ၣ်ဒံၣ်ဒီးမံၤလံနီၤ ဃုမိၢ်နီၤ လီၤတံၢ်ကျးလီၤယၤဃုမိၢ် ဒီပုၢ်ဝဲၢ်ကွၢ်လဲၣ် တနံၤညါတၢ်သ့ၣ်ဒံၣ်ဒ်နနၢနီၤ ဃုမိၢ်နီၤ. တၢ်သ့ၣ်ဒံၣ်နပၢလီၤကယီၤ ပၢလီၤကယီၤစဲးဖိ အကဲကယီၤလီၤ ကဲမ့ၢ်ကီးနတၢ်သူထံန့ၣ် ဒီပုၢ်ဝဲၢ် ဝံၤဝံၤနီၤ ဃုမိၢ်နီၤ မံၤလံဖဲညါဒ်ပကကၠီလီၤလီၤနီၤ ဃုမိၢ်နီၤ ဝံၤဝံၤလီၤယၤဃုမိၢ်. ဝံၤဝံၤလီၤဒီပုၢ်ဝဲၢ် လီၤတံၢ်ကျးနီၤ ထံလီၤတံၢ်ကျး အဘၣ်တကိးကဒီးနီၤ ကၠီလီၤလီၤဘျီကဒိးထံချီလီၤနီၤ ဃုမိၢ်သ့ၣ်ဃၢၤတၢ်ဒိးဝံၤဝဲဒံးဘၣ်နီၤ ဃုမိၢ်နီၤ လီၤဒိးပာ်ထံချီ ချ့ကဲးနီၤ ဃုမိၢ်နီၤ ပှၤကမၤလီၤကယၤမ့ၢ်အိၣ်ကဲးနၤ ကန့ၣ်ကၠီတဘူၣ်ဒီး ဃုမိၢ် မ့ၢ် ဒီပုၢ်ဝဲၢ် ဝံၤတပှၢ်ဝဲ ဝါ ဝံၤဝံၤဆၢဆၢ ဃုမိၢ် သ့ၣ်ဒံၣ်ချီထံနၢနၢ နမူနၢဆၢကလီၤ. ကဲ ဒီပုၢ်ဝဲၢ်နီၤ ဝဲဒၣ်ထံချီကလါလံနီၤ ဃုမိၢ်သ့ၣ်ဃၢၤတၢ်ဒိးဝံၤလံနီၤ ဃုမိၢ်နီၤ. မ့ၢ် ဝံၤဝံၤလီၤယၤ ဃုမိၢ်. မ့ၢ် ဝံၤဝံၤလီၤဒီပုၢ်ဝဲၢ် ဖးခဲဒီးဒီးလူၢ်ခ့ဒီး လူၢ်ခ့ဒီး ယမိၢ်လၢဒဲးအီၤဒီး ပှၤလူၢ်ခ့ဒီးကဒီးလံနီၤ ယမိၢ်ဝဲမ့ၢ်ပာ်ဘျီဘျီမး ဒိၣ်မ့ၢ်ယါဘျီမး နီၤ ဃုမိၢ်နီၤ. ကဲဒီပုၢ်ဝဲၢ် ကျီဟးယီၢ်ဝဲခီလီၤလီၤလဲၣ် ခိးနီၢ်ကၠိဖိဒီးနီၤ တၢ်ဒိးမ့ၢ်ဘဲလီၤဒီးပကၠီလီၤလီၤ ပအီၣ်ဘၣ်တကိးဟီနီၤ. မ့ၢ် တၢ်ဒိးနၢနၢဒီပုၢ်ဝဲၢ် နီၢ်ကၠိဖိနီၤ. မ့ၢ် ကဲ ဒီပုၢ်ဝဲၢ်နီၤ ခါဒ်တၢ်ဒိးဘဲလံနီၤ. မ့ၢ် ပညၣ်ဂုၢ်တမံၤလံက့ ခံဘိနီၤ. ညၣ်ဂုၢ်ဃိဒီပုၢ်ဝဲၢ် ဃိယၤလီၤဒီပုၢ်ဝဲၢ်နီၤ တနံၤညါ. မ့ၢ် ကဲပတတဲအါလီၤဘၣ်ဒီပုၢ်ဝဲၢ် ပကကၠီလီၤတၢ်ဒိးနီၤ ပအီၣ်ဘၣ်တကိးမံၤဟီနီၤ ဃုမိၢ်နီၤ. ဝံၤလီၤဒီပုၢ်ဝဲၢ် ဝံၤလီၤတံၢ်ကျး. မ့ၢ် အီၣ်ဘၣ်တကိးဟီဒီပုၢ်ဝဲၢ် ဝံၤဖးန့ၣ်လီၤ. ဆွဲကဒီးလၢဃါကသူ ညၣ်ဖိက့ အကဲ မနုၤလဲၣ် တၢ်သ့ၣ်ဒံၣ် တၢ်သ့ၣ်ဒံၣ်ဃါဒီပုၢ်ဝဲၢ် မုၢ်ဂ့ၤထံ တၢ်သ့ၣ်ဒံၣ်ချီထံ ဝံၤဝံၤဒီပုၢ်ဝဲၢ် ဖးခဲဒီးလူၢ်ခ့ဒီးဒီပုၢ်ဝဲၢ်နီၤ. ကဲပတတဲအါလီၤဘၣ်ဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ. မ့ၢ် ကဲဒီပုၢ်ဝဲၢ်နီၤ တနံၤညါဒ်ဃုဃုမုာ်မးနီၤ ဃုမိၢ်နီၤ. န့ၣ်တၢ်ဘၣ်နာ်က့သ့ၣ်နီၤ န့ၣ်အလၢတၢ်သ့ၣ်ဒံၣ်နီၤ. တနံၤညါဒ်ပတဲဝံၤလံဒီပုၢ်ဝဲၢ် ပအီၣ်ဘၣ်တကိးဟီနီၤအံၤ တၢ်သ့ၣ်ဒံၣ်ချီထံနီၤဒီပုၢ်ဝဲၢ် ဝံၤဝံၤလီၤအံၤ အသံးလဲၤလဲၤလဲၤတၢ် ဒီပုၢ်ဝဲၢ်နီၤ နန ဘၣ်ဒုဒီး ကဒီး တၢ်သ့ၣ်ကျါအံၤဒီးပှၤတၢ် ကဒီးလၢဃါ ကဒီးလၢဃါ ဆွဲညၣ်ဖိဝံၤဝံၤ စိလီၤ စိနီၤ ဃုမိၢ်နီၤ. လီၤတံၢ်ကျးလီၤယၤ ဃုမိၢ် လီၤတံၢ်ကျး တၢ်သ့ၣ်ဒံၣ်ပဒိၣ်ဒိၣ်ဃါဒီပုၢ်ဝဲၢ် တၢ်သ့ၣ်ဒံၣ်ပဒိၣ်ဒိၣ်ဃါဝံၤဝံၤဒီပုၢ်ဝဲၢ် အီၣ်ဘၣ်တကိးနီၤ အိၣ်ယံၤအိၣ်ဘူးကိးဂၤနီၤဒီပုၢ်ဝဲၢ်. တနံၤညါဒ် မုၢ်ဂ့ၤလ့ၣ်ဃ့ထံ မုၢ်ဂ့ၤလ့ၣ်ဃ့ထံဒ်နၢနၢလီၤဒီပုၢ်ဝဲၢ် နၢနၢဒီပုၢ်ဝဲၢ် မုၢ်ဂ့ၤထံဒီးတၢ်ဒိး တၢ်ဒိးချီ ဝံၤဝံၤနီၤ ဃုမိၢ်နီၤ. တၢ်ဒိးလၢကျိး မုၢ်ဂ့ၤထံဒီးကျိးဝံၤဝံၤလီၤ. ခါဒီးယမိၢ်ကွၢ်တၢ်ဒီး တလိၤလၢၤဒိၣ်ဒိၣ်ဘၣ် ယမိၢ်ပှ့ၤယါလံနီၤ ယမိၢ်ပှ့ၤယါလံနီၤ. နီၤ ဃုမိၢ် ယနီၣ်ဘၣ်ယမုၢ်အဖိခွံခွံလံနီၤ မ့ၢ်ကၠီညါန့ၣ်ကၠီညါ မုၢ်အဖိခွံကၠါလီၤ. အီၣ်ဘၣ်တကိးဒီပုၢ်ဝဲၢ် အိၣ်ယံၤအိၣ်ဘူး အီၣ်ဘၣ်တကိးကိးဂၤဒဲး ဟဲအီၣ်ဘၣ်တကိးလၢ အဝဲဒၣ် သူၣ်မံၤနံၤ ဝံၤမးနီၢ်မိၢ်နီၤ လၢဃါ နီၢ်မိၢ်လၢဃါ ဝံၤဝံၤလီၤနီၢ်မိၢ် အီၣ်ဘၣ်လၢမဲာ်ဆှးဘၣ်နီၢ်မိၢ် တၢ်ဘျုး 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 ချိအီၣ် ဆူအီၣ်မဲာ်န့ၣ်န့ၣ်လိၣ်ဘၣ် တဒိၣ်ခံဒီး ဘၣ်ခွဲးအီၣ်ဒီးတဖျၢၣ်ဒီးခွဲးဒီးနီၢ်တၢ်ခံန့ၣ် ဘၣ်တကိးနီၤဒီပုၢ်ဝဲၢ် ယဘိ မ့ၢ်တလၢကဲ တလၢယအိၣ်ကဲနီၤ နီၢ်တဆံကီကဲဒီး ဝံၤဝံၤလီၤ ဝံၤမးဒီပုၢ်ဝဲၢ် မုၢ်ထံနီၤ လၢဃါဒီပုၢ်ဝဲၢ် ဝံၤတပှၢ် ဝံၤမး တံၢ်ကျး ဝံၤသိက့ၤမးနီၢ် ဃုမိၢ်နီၤ ပဒိၣ်ဒိၣ်သိမိၢ် အီၣ်ပျဲးဝဲ နီၢ်ပျဲးပှၤနီၢ်မိၢ် တနီၣ်ဘၣ်နီတဘျီဒံးဘၣ်နီၤ တၢ်ဘျုးနီၤ ဝံၤလီၤ ဒီပုၢ်ဝဲၢ် လီၤသုအံၤဘၣ် မး ဖိလံၤ ဟဲအီၣ်ဘၣ်တကိး အီၣ်ဘၣ်တကိးလၢ ဝံၤတပှၢ် ဝံၤကိးမး တၢ်ဒိးဒ်န့ၣ်န့ၣ်ဒီပုၢ်ဝဲၢ် ဝံၤကိးမး အီၣ်ဘၣ်တကိးဒီပုၢ်ဝဲၢ် အိၣ်ယိဘိ ညၣ်ဂုၢ်ဃိအိၣ်လဲၣ်လီၤ ဝဲ ညၣ်ဂုၢ်ဃိ တၢ်မ့ၢ်နီၢ်ဟံးန့ၣ် ကနဟံးန့ၢ်ဒီးအံသၣ်ကဲနီၤ ပလီၤလၢမုၢ်ထံကျါ မ့ၢ် ဆွဲနီၤ ဒီပုၢ်ဝဲၢ်, အပျးလၢဆွဲသူမဲာ်ကျိလံ, တထံၣ်, နီၢ်မိၢ်မ့ၢ်ဝဲဒၣ်မၤအီၣ်မးမး, ဆွဲသူမဲာ်ကျိအိၣ်က့ၤဘိးဘ့ၣ်ဒီးနၢ်ဟူမး, အဝံမုၢ်နီၤဒီး, တဲဒ်သိးမဲာ်ကျိဘၣ်, မ့ၢ်သိး, အသူမီၤတဲပျးနီၤ, ညါဂုၢ်ဃိးခံဘိဒီး, နညါအံၤမိၢ်ဝဲန့ၣ်တဘိ အံၤဝဲန့ၣ်တဘိ, မိၢ်ဝဲန့ၣ်လၢ ဝဲကဒါက့ၤဒီး ပလီၢ်ခံဖဲက့ၤဃုာ်တၢ်သုဒံးမး နမိၢ်ဝဲဝဲအါထီၣ်တစးဝဲက့ၤဒီး, နမိၢ်ဝဲဒၣ်တဂၤဘူး ယဲယဝဲဘူးဘၣ်, ယဝဲဘူးက့ၤဘၣ်, ဝဲဘူး, ဝဲထံၣ်ယီၤတဘူးက့ၤ ထံယီၤဝဲဘူးဘၣ်မး, ထံဆူၣ်, အပိာ်လီၤ ခီလီၤဃ့ဆါလၢဒုး, ဒီးလီၤသွဲနီၤ, ဒီပုၢ်ဝဲၢ်, တသုဒံးန့ၣ်နၢၤ, ဝံတပှၢ်ဝဲ, ဝဲလၢကိးလီၤ, မုၢ်သၣ်တလီၤတံၢ်ကျါ, ဟဲဖးန့ၣ်, မုၢ်သၣ်ဟဲပျံၤ ဟဲဟဲဝံၤဝံၤ, ဝံၤမး, ဝံၤကိးမး ဒီပုၢ်ဝဲၢ်, သုဒံးဒိၣ်ဒိၣ်ဒီးဘၣ်နီတဘျီဘၣ်, သ့ၣ်ညါအီၣ်ဘၣ်, ပှၤဖိသၣ်လၢပလီၢ်ခံအီၣ်ဝဲသ့ၣ်ညါအီၣ် ဒီပုၢ်ဒီဝဲၢ်တဲပှၤဒ်လဲၣ်, ဝဲဒၣ် နၢ်ဟူဘၣ်ဆံးဆံးအဒံၣ်ဒီး, ပှၤ, မ့ၢ်နီၢ်ခုမီၤမုၢ်တိတိဒီး, လီၤတံၢ်ကျး, ယလီၤမၤမူသၣ်ဘၣ်ဒီးအိၣ်သဲနီတၢ်, ဘျီလၢချံန့ၣ်မး, တဘျီဒီးသ့ဘၣ်, ဝဲသးပှၢ်အံၤနအီၣ်တန့ၢ်ဘၣ်. ဝံကိးမီၢ်လီၤ, ဝံကိးမီၢ်ဒီပုၢ်ဝဲၢ်, ဝံတပှၢ်, မၤတကိး, မုၢ်ဂၤ ဒီပုၢ်ဒီဝဲၢ်ကိးဂၤဒဲး, ပှၤ, မုၢ်ဂၤ, ဝဲကၠီ, သုဒ့, ဒ့မုၣ်, ဖိဒိၣ်မုၣ်ဖိဒိၣ်ခွါ, အဘၣ်တကိးကိးဂၤ, ဝံတပှၢ်, ယတံၤ, ဝံကိးမီၢ် မ့ၢ်ကဲသၢလၢယၤ တၢ်သုဒံမံၤတအီၣ်ဘၣ်နီတဘျီ, မ့ၢ်ဧါမး, မၤတၢ်သုတဘူၣ်, ပှၤအံၣ်အကိာ်ဘိးကူဘၣ်ဂီၢ် လၢအံၣ်ပှၤတဂ့ၤ န့ၣ်တၢ်သုဒံအမၤနီၢ်ခုမီၤနီၤ, သးခုမးနီၤ, နမူဘံသးခုမး, တၢ်သုဒံန့ၣ်ဃါဒီး တၢ်ဒိးတၢ်လၢ်လဲၤကိးမံၤဒဲး လဲၤဒီး ပဒိးကၠီတခီကၠီနီၤ. သးခုလၢသ့လဲၤ, လဲၤမး, အဘၣ်တကိးတပှၢ်, ဝံတပှၢ် ဟဲတပှၢ်, ဟဲဒိနီၢ်ခုမိၢ်အမူသးတိၤဘၣ်ဒီး ဝံသ့ၣ်ဒီးနီၢ်ခုမိၢ်နီၤ, ဒီပုၢ်ဝဲၢ်, အဘၣ်တကိးယိမး, ဝံကိးမီၢ်, ဘၣ်မး အထံၣ်ကျး ဝံကိးမီၢ်ဒီပုၢ်ဝဲၢ်. ကဒိးဖီ, ချီဘဲတိၢ်ကဝံၣ်လီၤ, ဆၢမူ ဝံၣ်ကီးမီၤဝဲ, ဝံၣ်တပှၢ်. ပှၤသ့ကျါ. ညါညါအိၣ်မ့ၢ်ယိၤမ့ၢ်နၤတန့ၢ်လံနီၤ ကမိၣ်ထံလၢာ်လံနီၤ. နလီၤမိၢ်. ဒီးဝဲ, ဝံၣ်ဝံၣ်. တၢ်သုဒံဘၣ်ခးဒုး အီတၢ်သုဒံလီၤဒီးဝဲ ဝံၣ်မး. တၢ်သုဒံဘၣ်ခးဒုး အီတၢ်သုဒံလီၤ ကမိၣ်နီၤ. ညါလၢအီၣ်ဘၣ်လၢ police လီၤ, မ့ၢ်ကစၢ်ဃုအီၣ်ဒုးအီၣ်ဘၣ်ဘၣ်. နီၢ်မိၢ်, တနီၣ်ဘၣ်လၢခါလဲၣ်ဒီး, တအီၣ်ဝံၣ်အါကလဲာ်ဘၣ်ဒီး, တအီၣ်အါကလဲာ်အီၣ်န့ၣ်လၢသးမနီၣ်န့ၣ်လီၤ. ပှၤလၢခါဝံၣ်တပှၢ်ဒီးဝဲ, ဝံၣ်ကိးမး, ဝံၣ်သိးမးလၢခါ. တၢ်ဒုးဝံၣ်ကိးခါဒီးဝဲ, ပြး ကိးခါဒဲးလီၤ. ပြး, ဝံၣ်ဖးနၢ. ပှၤဒီးအမံၤပှၢ်ကဒီးက့ၤ အဒဲကဒီးက့ၤ. ကဒီး, လၢခါကဒီးကပူၤဝံၣ်မးဒီးဝဲ. တယၤမး, အီၣ်လၢလၢခါ, အီၣ်လၢတၢ်တဒံ, အီၣ်လၢတၢ်တဒံလၢလဲၤတုၤလီၤဒီး, ဝံၣ်မး ဒီပုၢ်ဝဲၢ်, ဝံၣ်ကိးမး, ဃုအတၢ်သ့ၣ်ဒံတနံၤညါဘၣ်ဆိၣ်ဆိၣ်ဝါဂ့ၤမး, ဘၣ်တီၤ ပဃုဝံၤဒီးပှၤဟဲထီၣ်ဃုက့လီၤမ့ၢ်ဧါ. ပလဲၤထီၣ်လၢန့ၣ်ပၢ် လၢနိၣ်ပၢ်, လီၤပဟဲက့ၤလီၤကဒါ, ဝဲဒၣ်ပလဲၤ, ဝဲဒၣ်ဘျီပဟဲက့ၤလီၤ, ဘၣ်တီၤ, ပဟဲက့ၤလီၤဘၣ်လၢပှၤမဲာ်ညါစဲး, ဘၣ်လၢပှၤလီၢ်ခံအီၣ်ဘၣ်ဘၣ်ဒီးဖဲ, အီၣ်ဘၣ်ဘၣ်, မဲာ်ညါစဲးဖိက့လီၤ. မ့ၢ်တဲဆိကမိၣ်လၢယဟးဘၣ်တရီတသ့ဒ်နီၤ, ယတရီလဲၣ်မ့ၢ်ယဟးကျီန့ၣ်လဲၣ်လဲၣ်လဲၣ်, ဝံၣ်မးဒီးဝဲ, ဝံၣ်ကိးမး, အမ့ၢ်သူမ့ၢ်န့ၣ် 20 တီလီၤနီၤ, သူမးနီၤ, ဘၣ်တကိးဒီးဝဲဝံၣ်မး, ဝံၣ်ကိးမး, ဝံၣ်ကိးမး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်. ဘၣ်တကိးဒီးဝဲ, လၢဃိလၢကါန့ၣ်လၢ, ဝံၣ်မးဘဲမး, တၢ်တနံၤလံဒီးဝဲ, အတံၤကျးလီၤမိၢ်ဘျီ, လၢမဲာ်ဆှးဘၣ်နီၤ. နမ့ၢ်ပှၤဆိကမိၣ်မဲာ်ကစးမဲာ်တီနီၣ်မ့ၢ်ယၤဒံး ပှၤဝဲထံဒံး, မ့ၢ်ယၤမး, အဝဲထံန့ၣ်ခိၣ်ကဲခါကဲ, ယတမိၣ်တဲ တၢ်ဝံၣ်, ဝံၣ်မး, ဒီပုၢ်ဝဲၢ်, ဝံၣ်ကိးမး, ယမိၢ်, နနီၣ်မ့ၢ်တနီၣ်ဘၣ်လၢနသကိးမုၣ်တခွါမုၣ်လီၤ. တၢ်ဝံၣ်, တၢ်ဝံၣ်တနီၣ်ဘၣ်ကိးမုၣ်ခွါပုၢ်ဝဲၢ်, ဘၣ်ယၤ, နတခွါမုၣ်ဒီး, နသကိးမုၣ်ဒီးတဲနၤ, မ့ၢ်လဲၤကိးသးကဲဒီး, မ့ၢ်မးတနီၣ်ဘၣ်လဲၤဘျီဝံၣ်တၢ်, ဘၣ်ကိးမ့ၢ်ဘၣ်ကိးထံဖိလံၤမုၣ်ခွါပုၢ်ဝဲၢ်, ကိးမုၣ်ကိးခွါ အလၢပမၤန့ၣ်လၢ ကထံၣ်အဝံၣ်မး, ဝံၣ်ကိးမး, ထံၣ်လၢ ပှၤအီၣ်တၢ်သံဒ်ဒီးခိၣ်ကဲခါကဲတပှၢ်, မ့ၢ်ယမိၢ်တဂၤဒီး, ကဲဒၣ်ဝဲမိၢ်, တၢ်ဝံၣ်, ဖးန့ၣ်လီၤနီၤ, ယမိၢ်, အီၣ်ဘၣ်ဒီးအံၣ်ဃုချုးဘၣ်, ဝံၣ်မးဘဲမးနီၤ, ဝံၣ်ပှၤဒီးပှဲၤ, ဝံၣ်ဖဲန့ၣ်, နီၢ်မနီၤ, တၢ်ဒိးသ့ၣ်ဆၢမး. လၢဃါဝံၣ်သိးတၢ်ဒုး, မၤဂ့ၤပနီၢ်သးပှၢ်ဘျီအံၤ, အီၣ်တၢ်ဒီး, နကသ့ခီကျဲ, ကန့ၣ်ဟီနီၢ်မ, ဝဲဒုး, ဝံၣ်ကီးမးလၢပှဲၤ, ဝံၣ်တပှၢ်ဟဲတပှၢ်. မိၢ်ကလဲၤအူထံအီၣ်ဝံၣ်မး, အဝံၣ်အဟဲဒိၣ်ကဲးနီၤမးနီၤ, အဟဲဒိၣ်ဖးဒိၣ်ညါမး, တၢ်ယၤအံၤအီၣ်ဘၣ်မုၢ်တိၢ်ဟဲထံဆီလံနီၤ, ဘၣ်ယၤမၤဟးဝဲခီ, ဝဲခီဟးဝဲ, အဟဲဒိၣ်လၢပတိၢ်, လၢဒဲစ့ဝါခဲကျိၤန့ၣ်, တိၢ်လၢအကဲ, နီၢ်ပိၢ်, မၤမ့ၢ်ကယုၢ်အံၤမၤဟးခါန့ၣ်, ယုၢ်ဒဲးမရဲ, ဟဲပှၢ် အဟဲက့ၤလီၤ ဖဲမုၢ်ဟါဒီး, ဝံၣ်မးလၢပှဲၤ, ဖဲမုၢ်နၤန့ၣ် မူခိၣ်စူၤဒ်သိးတၢ်တနံၤညါမုၢ်အခီန့ၣ်, ပမ့ၢ်လၢခိၣ်ပဖီဝါဒ်ဆိကမိၣ်အိၣ်, မုၢ်နၤမူခိၣ်စူၤဖးဒိၣ်ညါ. ယမွဲကညီကီၢ်ဒီးနကၠီဝံၣ်မး, အဝံၣ်, ဝံၣ်လီၤတံၢ်နီၤ, ကဘၣ်တကိးနီၤ ယမွဲဝံၣ်မး, ဝံၣ်ကိးမး, ဝံၣ်ကိးမး, သူမွဲန့ၣ်, ဝံၣ်တပှၢ်. လိၣ်လၢမူခိၣ်စူၤယဲအဝဲဒၣ်န့ၣ်အဘၣ်, လိၣ်လၢပှၤကၢဝဲအါယဲ ကၢဝဲအါယဲ, တၢ်နီၢ်ခုမိၢ်နီၢ်ခုပၢ်ဟဲဖဲ, ယဟဲလံမိၢ်အိၣ်တဝီဘျီဒီး, နကွၢ်ကဒါထံၣ်ဘၣ်လီၢ်ကၢဝဲကလံၤပာ်မး, အိၣ်ခ့မးနီၢ်မိၢ်နီၤ, ဘၣ်ဒီးယဟဲဘျီဒီး, ပကွၢ်နီၣ်ဘၣ်ယဲနီၤ, ပညီဖဲကွၢ်နီၣ်တၢ်လီၢ်ဘၣ်ယဲဘၣ်ဒီးနီၤ တၢ်ဖျါထီၣ်ဟးမျးကွံာ်. ညီလၢကၢမ့ၢ်ခဲကျီပာ်မး, မၤမ့ၢ်န့ၣ်နီၢ်မိၢ်, ဝံၣ်မၤဘဲမၤမၤမ့ၢ်ဟီမ့ၢ်, တပူၤညါ, မူခိၣ်ယကွၢ်ယလီၤဘဲလီၤခါယအီၣ်တဘျဲဘၣ်, ဝံၣ်တပှၢ်ဒီးဘၣ်, ဝံၣ်ကိးမး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤဒီးဘၣ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, လၢခါဒ်နကွၢ်အံၤဒီးပှဲၤ, တဲလၢန့ၣ်လၢခါဘၣ်နာ်က့သ့ၣ်ဒ်နီၤ, နနၢကဲလီၤနီၤ, နီၢ်မိၢ်ဝဲန့ၣ်ဧါ, လၢပှၤပဝဲန့ၣ်စၢ်, နီၢ်မိၢ်ဝဲထံဆါလီၤနီၢ်မိၢ်နီၤ တၢ်နံၤညါ. တနံၤညါဒ်မိၢ်န့ၣ်လၢခါအါဒီး, ဘၣ်က့ၤပှ့ၤဟ့ၣ်ဒုးအီၣ်နၢ်စိယဲၢ်ဘၣ်, ဘျုးဆၢ, ကဘျုးဆၢတမီၤနီၤ, တမီၤဘၣ်, လၢတထံၣ်ဒီး လၢမိၢ်တမီၤယဲၢ်ဒီး ဝံၣ်မး. ဝံၣ်ကိးမီဒီးပှဲၤ, ဝံၣ်ဘၣ်ဒ်ဃုတဘၣ်ဘၣ်နီၢ်မိၢ်နီၤ, ဃုဘၣ်ဘၣ်, ဝံၣ်ကိးမီ, ဝံၣ်ကိးမီ ဝံၣ်ကိးလိၣ်ဒီးပှဲၤ, ဝံၣ်ဆါလၢသူမွဲန့ၣ်, ဘၣ်တီတဝံၣ်လီၤ, လၢသူမွဲန့ၣ်ဘၣ်ဝံၣ်မး. အီၣ်မိၢ်, လၢမဲာ်ဆှးဘၣ်, အပဒိၣ်ဒီးဒီး, တၢ်သဒံၣ်ဃာ်န့ၣ် နဘၣ်နီတဘျီဘၣ်, ဘၣ်နီတဘျီဘၣ်ဒီး, မဲာ်ဆှးတဂ့ၤအီၣ်, ဝံၣ်မး, ဘဲကိးမီ, လၢတၢ်ဒိးအံၤဒီးပှဲၤ, အီၣ်ဒုးမးဘၣ်အိၣ်ထဲဝံၣ်လဲၤလဲၤ. ယဘျုးဘၣ်ဖိလံၤလၢအမ့ၢ်ကွၢ်ပတၢ်ဂီၤမူန့ၣ် ကိးလဲၤကိးဆဲးဝဲဒၣ်, ပတုၤဘျုးဘၣ်သုဒိၣ်မး မ့ၢ်ကွၢ်ပတၢ်ဂီၤမူန့ၣ် အိၣ်ဆူၣ်အိၣ်ချ့မၤသ့အိၣ်မၤထီၣ်ထီလၢဟီၣ်ပှဲၤဟဲက့ၤ ဟဲလၢခဲကၠီ အဘၣ်တကိးမ့ၢ်လၢအံၤန့ၣ် အီၣ်မ့ၢ်ဝံၣ်မးဖိလံၤဧၢ, ဝံၣ်မး, ပုၢ်ဝဲၢ်မုၣ်ခွါ, ကိးမုၣ်ကိးခွါ, အီၣ်ကွၢ်လၢသုမွဲန့ၣ် အီၣ်ဝံၣ်တပှၢ်, အီၣ်တပှၢ်န့ၣ် ကီခံမးတမုာ်လၢၤဘၣ်, ညၣ်နၤညၣ်နီၤ, ဝံၣ်တပှၢ်ဒီးဝဲ, ကလၢအမိၢ်, တကဲလၢၤဘၣ်ဖိဒၣ်, ဝဲ ကမ့ၢ်ကွၢ်လၢမ့ၢ်တဘျဲဘၣ်, ယဲနမ့ၢ်သၢပူညါ, ဘၣ်လိာ်ကိၢ်ဘၣ်, ကွၢ်တၢ်တဖျါသး, ထီၣ်တဲာ်အီၤန့ၣ်, ကမ့ၢ်န့ၣ် မ့မ့ၢ်စးဘၣ်, ဆ့ၣ်နီၤဘၣ်ကဲနီၤ, ဆ့ၣ်နီၤဘၣ်ဒီးဆၢလၢ သးတပှၢ်တယီၢ်ဒ့ဆါလံဒီးဝဲ, သးပှၢ်ဘၣ်သ့ယီၢ်ဒ့အိၣ်က့ဒီး, သးတပှၢ်န့ၣ်ပှၢ်လံမး တပှၢ်တဘၢဘၢန့ၣ်ဒံးပက့ဘၣ်, သးတပှၢ်, သးတပှၢ်ဒံးဘၣ် မ့ၢ်သးပှၢ်လံညါန့ၣ်မး, တဲဘၣ်ဒိမး, တၢ်ဘျုး, နမ့ၢ်စးဘၣ်, မ့ၢ်စးဒၣ်ဝဲက့ၤ, မ့ၢ်ဆိကမိၣ်ဒီး ယမ့ၢ်တၢ်ဒံးပှၢ်ဒံး မ့ၢ်တၢ်ဒံးပှၢ်တၢ်ကယီကယီ, ပဒိးဒီးတၢ်သုဒံးနီၤတဖဲ, အသးပှၢ်လဲၣ် သးပှၢ်, မ့ၢ်မ့ၢ်န့ၣ်ဖးန့ၣ် ဒီးဖဲ နအီၣ်မ့ၤပှၢ်ဖိယဲဖးန့ၣ်လီၤ, ဘဲကီးမီၢ် ဝံၣ်ကီးမီၢ်, အီၣ်တပှၢ်လၢန့ၣ် ကီဒိၣ်ထီၣ်က့လီၤ, ဒိၣ်ထီၣ် ယအီၣ်နသ့တဒိၣ်ဃိဘၣ်, န့ၣ်, ကၠီဒိၣ်တၢ်ဂ့ၤ, အသ့ဘီန့ၢ်ဘၣ်, ဘီန့ၢ်ဘၣ်တပှဲၤဝံၤ, မ့ၢ်ကီးမီၢ်, ယတဘၣ်ဘၣ်, ညါဃုတၢ်သ့ဒံးဖးမုၢ် ဃုအီၣ်မုၢ်မးဝံၤမး, တၢ်ကဃုတၢ်သ့ဒံးမုၢ်နီၤ, အိၣ်က့နီၤ, အမုၢ်ဒိၣ်မးန့ၣ် သ့ၣ်ဖံးကျါမဲာ်ဖျူဒဲးတခုဘၣ်, သ့ၣ်ဖံးကျါမဲာ်ဖျူန့ၣ်တၢ် တၢ်လီၤနၤသ့ၣ်ဖံးကျါ နတိတၢ်မံၤယါ, လူကျိၤလိၤန့ၣ်, တိဝဲ, အအိၣ်လၢသ့ၣ်ဖံးကၠီဘျီဒီး, အလီၤတဲာ်ဘျီသ့ၣ်ဖးလၢဝဲန့ၣ်, မ့ၢ်ဘၣ်, အတိမၤသ့သ့ဒံးတကု, ဒီနံၤလဲၣ်, ဒီနံၤ, နီၢ်ခုမး, ဒီပုၢ်ဒီဝဲၢ်, မုၢ်ဂၤတ့, ဒီနံၤ, ဒီနံၤ, ဝံၤမးဒီးဝဲ, ဝံၤကီးမီၢ် လၢဃာ်ပဝဲမ့ၢ်န့ၢ်အဃိဃိပကခွဲးအီၤဒီးဝဲ, မ့ၢ်အတခွဲးဝံၤတပှၢ်ဒီးဝဲ, ဖီသ့ၣ်ဝံၤ, ဝံၤတခါတမံၤ, ခွဲးဒီးဝံၤန့ၣ်မး ယခွဲးအဘျီဒ်, မၤတသိးဝံၤမးဖၢလီၤထံဒ်အဝံၤ မိၢ်နီၢ်ဖိသၣ်ခါအိၣ်အါယၤမး, နီၢ်ဖိသၣ်ခါန့ၣ် အါဖိဒီးပှၤစးပှၢ်တညါဝဲအတၢ်ကျၢၤအိၣ်ဖဲထံနံက့, ဝဲထံနံက့လၢပိာ်ကျါန့ၣ်, ဒီနံၤန့ၣ်န့ၢ်ဝဲပှဲၤတီၤအံၤဘၣ်, အဝဲန့ၣ်ညါဘၣ်ညၣ်ဝံညၣ်အိၣ်ဒီးဒိၣ် ပှၤတပှဲၤ ဝံၤကီးမီၢ်, တမ့ၢ်ဝဲဒၣ်ဘိၣ်ဘၣ်လၢပျံၤ, ဝံၤကီးမီၢ်ဘဲကီးမီၢ်, တၢ်လၢညါတၢ် ကညီစးတၢ်မ့ၢ်တၢ်ဝဲဃုအီၣ်ဃာ်ဝဲသ့နီၤ အဝဲဘၣ်စံးထံၣ်ကဲ, အမိၢ်ပှၢ်ဂၤဝဲဝဲကၠိခိၣ်တၢ် တၢ်မ့ၢ်လၢကလီၤလၢဝဲဝဲကၠိခိၣ် ဝံၤမးဒီးဝဲ, ဘဲနီၤ, မ့ၢ်စဲပူဒီး ပှ့ၤလၢခံကဲလီၤနီၤ, ဝံၤဖးန့ၣ်လီၤနီၤ, ဖးန့ၣ်, တအီၣ်ဝံၤမး, တအီၣ်ဝံၤတပှၢ်ဒီးပှဲၤတနံၤညါ ဖးန့ၣ်, ဝံၤကီးလိၣ်ဒီးပြးမ့ၢ်ဧါ, တနံၤဂီၢ်တနံၤဂီၢ်ဒီးဝံၤလဲၤလဲၣ်နီၤ, တၢ်ဒိးနချီဖဲ ဘဲထီၣ်ယၤဆၢမး. တဘဲကလၢၤဘၣ်. ဝံၣ်ပှၤ ယသးပျံၤမဲာ်ပီၤကဆိယဲ, ယမဲာ်ပီၤဆိ, ယသးပျံၤအံၣ်အီၣ်တၢ်ဒိးန့ၢ်လၢၤဘၣ်. ယဆိကမိၣ်အန့ၢ်လၢၤဘၣ် ပျဲအံၣ်အီၣ်ထီၣ်ညါန့ၣ်ဘၣ်. အကဲဒီးသဲထံဆၢယမး, ဆၢမး. မ့ၢ်မး, ဆၢမး, တဘျဲဘၣ်မ့ၢ်အဃိမး. ဝံၣ်မးဒီပုၢ်ဝဲၢ်, မ့ၢ်တၢ်ဝံၣ်ယၤဂ့ၤထီၣ်ဘၣ်ထီၣ်လီၤဒီပုၢ်ဝဲၢ်, တ့သူၣ်တ့သးဂ့ၤမး တၢ်ဒိးတၢ်လၣ်, လီၤတံၢ်ကျးလီၤ, ဘဲကီးမီၢ်. မ့ၢ်မး. မိၢ်, အံၤန့ၣ်ဒ်နီၤ, အံၤန့ၣ်ခါဘၣ်မ့ၢ်နၤဒီးမိၢ်, မ့ၢ်, မ့ၢ်န့ၣ်လၢဘၣ်ဘျီန့ၣ် ဘၣ်ဃုအမဲာ်ဆူၣ်, ဘၣ်ဟဲက့ၤဖိလံၤမး, ယဒိၣ်မိၢ်န့ၣ် အမဲာ်ပီၤလၢနီၤဘၣ်ဒီး, လၢခါဒီး, ဝံၣ်မး, ဝံၣ်ကီးမီၢ်, ကီးမီၢ်. မ့ၢ်တၢ်ထံလၢၤဘၣ်ဘၣ်နီၤ, မ့ၢ်တၢ်ထံလၢၤဘၣ်န့ၣ် မ့ၢ်တၢ်ဟဲဖံလံဘျီ အီၣ်ဘူၣ်အမီၢ်ယဲ, မ့ၢ်ကျဲမ့ၢ်စးပအီၣ်ဝံၤကဲ, မ့ၢ်ကျဲအါကလဲာ်ပအီၣ်တဘူၣ်ယဲ, အီၣ်ဟဲဒိၣ်လၢ ညါဂုၢ်ဖိလၢအီၣ်သ့ဒီးတ့ၢ်မး, တဲတဘိစိကၠီ, နကိၣ်စူၤလီၤထံန့ၣ် သ့ဒီးတ့ၢ်တၢ်ဟဲထီၣ်မၤမီၢ်မး, တဖီၣ်ဝဲဒၣ်ဘၣ်ဒီးတၢ်အိၣ်ဆူၣ်က့ၤ ဝံၣ်မးနီၤ, လၢခါသ့အီၣ်ဘၣ်လါကလါယံၤလီၤဒီးဖဲ, တၢ်စူၤလီၤဘျီအီၣ်ဘၣ်လၢက့ဘၣ်, ယနီၣ်ဘၣ်လၢတဲက့ၤတမုာ်ဘၣ်လီၤဘၣ်, ဒီးအမ့ၢ်နီၣ်ဘၣ်လၢကၠီဒိၣ် family ဒီး, တဲမၤ မၤတဲလၢ မၤလၢက့ၤအီၣ်လၢမ့ၢ်ဖးနီၤ, မုၢ်ဃ့သၢနၣ်ရံၣ်က့ၤအီၣ်က့ၤမ့ၢ်လၢကဖးန့ၣ်တဲ ဝံၣ်မးနီၤ, အဃိထံစဲးနီၤ, ပနၢ်စဲးနီၤ, တသ့ဒ်နၢၤနၢၤဒီးဝဲ, ဝံၣ်ပှၢ်ဒီးဘဲ, ဝံၣ်ကီးမီၢ်, ဆၢနမူ, မ့ၢ်လီၤတံၢ်သးစံကူလၢတီဖီၣ်နီၣ်ကုမီၤဧါ, မ့ၢ်တၢ်တပၢၢ် ဝံၣ်မး, အမုၢ်ဒီးကလံၤဟဲယလီၤဝဲ, လီၤတံၢ်ကျါ, ဝံၣ်ပှၢ်ဒီးဘဲ, တသ့ဒ်ကျီထံယၤတဘၣ်န့ၣ် အဝံၣ်ကိးမုၢ်နံၤ တၢ်က့ၤဆိအီၤလၢဟံၣ် ဒီးဝဲ, ခွဲးအီၤ နီၢ်ခုမိၢ် နီၢ်ခုမိၢ် ပတဒိးက့ၤဆိအီၤကန့ၣ်, အမ့ၢ်ဟဲဖျိးအီၣ်တၢ်မၤနခွဲးအီၤကန့ၣ် ဒီးကျိဖျၢၣ်က့ၤသံဒဲးနီၤ, အက့ၤလီၤလၢလဲၣ်, ဘၣ်လၢဘၣ်အီၤ, တၢ်ဒီးတဲလံဒီး, တၢ်လီၢ်တဲနၤသ့ၣ်ဒီး အိၣ်ခါအိၣ်လၢကပ့ၤကျါမဲာ်ကျါယဲလဲၣ်ခမူ အဲၣ်နၤဒိ အဲၣ်နၤဒိလီၤဘၣ် အိၣ်ဘၣ် ထိၣ်ဘၣ်ဒိၣ်နီၤ, ထိၣ်ဘၣ်ဒိၣ်မ့ၢ်ဘၣ်ကျိမီၤ, မ့ၢ်တ့ကျး, မ့ၢ်တ့ကျးတဘၣ်, ကျီန့ၢ်မးတဘၣ်တဲန့ၢ်သွါ, တ့ကျးနီၤ, ကဲတဘၣ်နီၤ, တနံၤညါဒုး အီၣ်ဝံၤလံနီၤ, မုၢ်ဘၣ်လံနီၤ, တၢ်အီၣ်တၢ်အီဒုး, တသ့ဒ်ချီပၢၢ်ဒုးကျးနၤတဘၣ်, လၢဃုာ်လၢဃါ ညၣ်ဖိကဒီးကျးနၤ, တသ့ဒ်ဃါဒီးပဒိၣ်ကၠီဒုးကျးနၤ, မ့ၢ်မူကထံခါဒုးအိၣ်ဒံးစဲးဖိနီၤတဘၣ်နီၤ, အထံဒုးအိၣ်ဒံးကလဲၤကလဲၤအသ့ၣ်, အဟဲဒိၣ်ကလၢ, တၢ်ဒိးချီ, ကျးနၤနီၤခမူနီၤ, ဝံၤမးနီၤ, ဝံၤလီၤတ့ကျး, ဃုအီၣ်မုာ်, ဝံၤကးကးဃုအီၣ်မုာ်မးတဘၣ်, ကိးဘိဒုးကိးအူဘၣ်ဂီၢ်ပာ်ခါခါဒံးတဘၣ်နီၤ, တၢ်မ့ၢ်ဒုး, လၢတၢ်အဲၣ်ဃိဒုး OK လီၤ, နီၤခမူနီၤ, တၢ်အဲၣ်အိၣ်လၢကပၤကဒုး တၢ်သွံၣ်အ့ၣ်နၤသ့ၣ်ပြးပြးန့ၣ် ဘၣ်တၢ်နီတမံၤဘၣ်, ကဲတဘၣ်နီၤ ခါဒုးကလံၤဟဲဖးဒိၣ်လံနီၤ, ဒီးပအီၣ်ဝံၤလံ ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်တၢ်တဘၣ် စံးမုၢ်ခိၣ်နီတစဲးနီၤတဘၣ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ.